တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနံၤညါအံၤ ပဒိးန့ၢ်ဘၣ်ကဒီး တၢ်ဆၢကတီၢ် တၢ်ခွဲးတၢ်ယာ်, ဒီးမုၢ်နံၤအသီကဒီးတနံၤလၢကစၢ်ကတဲာ်ကတီၤဟ့ၣ်ပှၤ ဃုာ်ဒီးပဝဲယွၤပှၤဂီၢ်မုၢ်ဒီပုၢ်ဝဲၢ်မိၢ်ပၢ် ခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် ထံၣ်လိာ်ဘၣ်ကဒီးပသး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်ဒ်သိးအံၤအဃိဒီး ပသးခု စံးဘျုးကစၢ်ယွၤလၢအဆိကတၢၢ်န့ၣ်လီၤ. ဒီးတၢ်အဆိကတၢၢ်န့ၣ် တချုးလၢပဆၢဂ့ၤဆၢဝါလိာ်သကိးပသးကဒဲကဒဲဒံးဘၣ်ဒီး ပကဟ့ၣ်တၢ်လၤကပီၤဆူပကစၢ်အအိၣ် ဒီးပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်လၢအဆိကတၢၢ်န့ၣ်လီၤ. လၢတၢ်သးတဖျၢၣ်ဃီ ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်တဂၤဒီးကိးဂၤဒဲး လၢဘူၣ်သကိးဘါသကိးတၢ် ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤသ့ၣ်တဖၣ် တနီၤ တၢ်အိၣ်တၢ်ဆိးထံကီၢ်လၢအိၣ်ဝဲ ကမ့ၢ်ဝဲဒၣ်ဂီၤခီအဆၢကတီၢ် အဃိဒီးပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, ဒီးတနီၤစ့ၢ်ကီး ကမ့ၢ်ဝဲဒၣ်လၢ မုၢ်ဆါခီအဆၢကတီၢ် ဆၢဂ့ၤဆၢဝါလိာ်သကိးပသးလၢနံၤလၢအဂ့ၤကိးဂၤဒဲး, ဒီးတနီၤစ့ၢ်ကီးကမ့ၢ်ဟါခီ, ဒီးပဒီပုၢ်ဝဲၢ်တနီၤကမ့ၢ်ဝဲဒၣ်လၢမုၢ်နၤခီအဆၢကတီၢ်, အဃိဒီးပဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲး ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ အလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးတနံၤညါအံၤလၢ တၢ်အိၣ်မူတၢ်လဲၤခီဖျိခဲလၢာ် တၢ်ကူၣ်ထီၣ်ဖးလီၤ, ဒီးလၢတၢ်ဖံးတၢ်မၤ တၢ်ဆိကမိၣ်, ဒီးလၢတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး သုကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် လၢပှဲၤထူးတီၤ လၢဟဲခီဖျိအသးလၢကစၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ယကဖးထီၣ်ကစၢ်အကလုၢ်ကထါတတီၤ မ့ၢ်ဝံၤဒီး ပကဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးစီၤကၤလ့းတဂၤန့ၣ် ဒုးအိၣ်ဘှီးပှၤဂီၢ်မုၢ်လၢစီၤမိၤၡ့အမဲာ်ညါ, ဒီးစံးဝဲဒၣ်, မ်ပလဲၤထီၣ်တဘျီဃီ, ဒီးမၤန့ၢ်အီၤတက့ၢ်. အဂ့ၢ်ဒ်အံၤ, ပမၤနၢၤမၤဃၣ်အီၤသ့ကစီဒီလီၤ. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤလၢတၢ်အိၣ်မူတၢ်လဲၤခီဖျိ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပသ့ၣ်ညါလၢပတလဲၤခီဖျိဘၣ်ထဲပဝဲသ့ၣ်တဖၣ်ဘၣ်. မ့မ့ၢ်တခီ ကစၢ်သုးကျဲၤတၢ်, ကစၢ်ကတဲာ်ကတီၤန့ၢ်ပှၤတၢ်လၢလၢပှဲၤပှဲၤ, ဒီးကစၢ်ဟ့ၣ်ပှၤလၢတၢ်မၤနၢၤအစိကမီၤသ့ၣ်တဖၣ်, အဃိဒီးပသးခုဒိၣ်မးလီၤ. ပၢ်ဧၢ, နသိၣ်လိပှၤလၢမုၢ်တဂီၤအံၤ ပကဘၣ်လဲၤတၢ်တဘျီဃီ, ပကဘၣ်မၤတၢ်တဘျီဃီ, မ့ၢ်အဂ့ၢ်ဒ်လဲၣ်ကစၢ်ဧၢ, ပမၤနၢၤအီၤသ့ကစီဒီအဃိလီၤ. အဃိဒီး တနံၤညါအံၤလၢတၢ်အိၣ်ကတဲာ်ကတီၤပသး ပဝဲတနီၤလၢပတၢ်စးထီၣ်မုၢ်နံၤ, ဒီးပဝဲတနီၤစ့ၢ်ကီးလၢ ပအိၣ်လၢတၢ်ဖံးတၢ်မၤအဖၢမုၢ်, ပဝဲတနီၤစ့ၢ်ကီးလၢ တၢ်စံးဘျုးစံးဖှိၣ်က့ၤကစၢ်ယွၤ, ပအိၣ်လၢဟံၣ်လၢဃီသ့ၣ်တဖၣ်, ဒီးပအိၣ်လၢသရိာ်စိမိၤအပူၤအံၤသ့ၣ်တဖၣ်, ကစၢ်ဧၢ ပမၤနၢၤတၢ်သ့လီၤ. ဘၣ်ဆၣ်တဘျီဘျီ ပကၢၢ်ပကျူလၢပကဘၣ်မၤတၢ်အဃိဒီး ကစၢ်သးဘိယွၤတနံၤညါအံၤ ပဟဲဆူကစၢ်အခီၣ်ထံးမဲာ်ညါ ပပှဲၤဒီးတၢ်အံၣ်စံးဘါစၢ်လီၤ. ဘၣ်ဆၣ်ကစၢ်ဧၢ, နကတူၢ်လိာ်ပနီၢ်ခိနီၢ်သး, နကတူၢ်လိာ်ပဒီတဂၤညါ ဒီးတကးဒံးဘၣ် ကတိၤတၢ်ဒီးပဝဲကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီ လၢကနၢ်ဟူအီၤလၢကသီၣ်ထီၣ် ခီဖျိလၢတနံၤအံၤကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢဒီးကိးထံၣ်ဒဲးစ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ဒီးတူၢ်လိာ်ဒိကနၣ်ဘၣ်စ့ၢ်ကီး ကစၢ်ဖိမုၣ်ဖိခွါယွၤအပှၤမုၣ်ကိးဂၤဒဲး အတၢ်ဃ့ ဒီးအတၢ်လိၣ်သ့ၣ်တဖၣ်, ဒီးကစၢ်ကဒုးလၢထီၣ်ပှဲၤထီၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး စဲးဖီကဟၣ်တၢ်ပီးလီ line connection ခဲလၢာ်, ကစၢ်ကစူးကါသုလၢ်ကယဲၢ်မ့ၢ်တၢ်ပီးလီသ့ၣ်တဖၣ်အံၤလၢကစၢ်လၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢကမၤသကိးတၢ်ကိးဂၤဒဲးတဂၤလၢအလီၢ်ဒၣ်ဝဲ အးလီၤလၢကစၢ်အစုပူၤလီၤ. ဒီးအဒိၣ်ကတၢၢ်လီၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤ ပတၢ်အိၣ်လၢကစၢ်အမဲာ်ညါအံၤဒီး ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. ပၢ်ဧၢ, ပဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလီၤ. ပျဲနသးစီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးပၢဒီးပၢၤက့ၤပတၢ်အိၣ်မူ, အိၣ်ဒီးပှၤ, ဒီးလဲၤတၢ်ဒီးပှၤ, ထဲလၢခရံာ်မံၤကိးဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤမုၣ်ကိးဂၤဒဲး ပကသးဝံၣ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ဒီးတနံၤညါပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 422, ထါအသီနီၣ်ဂံၢ် 422, ပအီၣ်ကိၣ်အီစပံးထံ, ပအီၣ်ကိၣ်အီစပံးထံ, အိၣ်ဝဲဒၣ်ခဲလၢာ်ယဲၢ်ဆၢန့ၣ်လီၤ. ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. 422, ပအီၣ်ကိၣ်အီစပံးထံ. ကစၢ်ယွၤ ပဝဲဒၣ်အံၤ ဟဲအိၣ်ဖှိၣ်လၢကစၢ် ဂီၤထံးသ့ၣ်နီၣ်ပသး လၢကစၢ်ယ့ၣ်ၡူး ဒိးဝဲတၢ်ဖီၣ်လၢဆူညါထူ အဖံးအညၣ် ဟးဂီၤဝဲလီၤ. မ့ၢ်ဖီမ့ၢ်ယၤန့ၣ်လၢ ပဂီၢ်အစုအခီၣ် ကပၤအခိၣ် ဒုးလီၤအသွံၣ်န့ၣ်လၢ ပဃိ အတၢ်န့ၣ်တုၤ အတၢ်န့ၣ်ဘၣ် ဆံးကံဆံးကိးတအိၣ်ဝဲဘၣ် ဒိးဝဲတၢ်အံၤ မ့ၢ်လၢပဂီၢ် ဒီးကဲပသးအပှ့ၤန့ၣ်လီၤ. ပအီၣ်ကိၣ်အံၤလၢစးမဲာ်ညါ ပသ့ၣ်နီၣ်ထီၣ်ကစၢ်အညၣ် ပအီၣ်ကဒီးစပံးအထံး ပသ့ၣ်နီၣ်ထီၣ်ကစၢ်အသွံၣ် ပအီၣ်ကစၢ်အဖံးအညၣ် မၤအါထီၣ်က့ၤ တၢ်ဂ့ၤတၢ်ဝါ ပအီၣ်ကစၢ်အသွံၣ်အထံး မၤအါထီၣ်က့ၤပပၢ်ရမံၤ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖံဖံ လၢအဆှၢပှၤလၢတၢ်ဒ့, ဒီးယွၤပှၤမုၣ်ကိးဂၤဒဲး လၢစံးထီၣ်ပတြၢၤကစၢ်ယွၤလၢသးတဖျၢၣ်ဃီ ခီဖျိလၢထါသးဝံၣ်အံၤန့ၣ်လီၤ. ပကဖး ဒိကနၣ်သကိးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ထဲတတီၤ ဒ်မုၢ်တဂီၤအံၤယွၤအကလုၢ်ကထါ တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ် 4 မိၤၡ့ အဆၢဒိၣ် 12 အဆၢဖိ 10 န့ၣ်လီၤ. လံာ် 4 မိၤၡ့ အဆၢဒိၣ် 12 အဆၢဖိ 10 န့ၣ်လီၤ. ဒီးတၢ်အၢၣ်န့ၣ် ဟးထီၣ်ကွံာ်လၢဒဲအဖီခိၣ်, ဒီးကွၢ်ကွၢ်, နီၢ်မံရယၤဘၣ်တၢ်ဆါအၢ ဒ်မူခိၣ်ဖီအသိးန့ၣ်လီၤ. ဒီးစီၤအၤဟရိၣ်ကွၢ်နီၢ်မံရယၤ, ဒီးကွၢ်ကွၢ်, ဘၣ်တၢ်ဆါအၢလီၤ. တနံၤညါအံၤပှၤလၢ က့ၤခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်မူၡံအါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်မုၣ်စုပူၤ လၢကအိၣ်သကိးပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤပာ်မူဒံးပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးပဖုသံနီၣ်က့ၤလၢမုၢ်ဂီၤ ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိန့ၣ်ဒီး ပစံးဘျုးကစၢ်ယွၤ, ဒီးအဒိၣ်အါပစံးဘျုးဘၣ်စ့ၢ်ကီး မိၢ်ပၢ်ဒီပုၢ်ဒီဝဲၢ်သရၣ်သမါ လၢအဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲး လၢတၢ်လီၢ်အါပူၤအါတီၤ, မ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ခီဖျိတၢ်အိၣ်ဆူၣ်အိၣ်ချ့ တၢ်ပှဲၤဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအံၤန့ၣ် ကလီၤဘၣ်လၢပဝဲကိးဂၤဒဲးပလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. ဒီးလီၤဆီဒၣ်တၢ်လၢတနွံညါအံၤန့ၣ် ပသးအိၣ်မၤလိအါထီၣ်, လီၤဆီဒၣ်တၢ်ဒ်ပမၤလိတ့ၢ် တၢ်ဒဲးဘးတဖၣ်, တၢ်ဒဲးဘးတဖၣ် အတၢ်ဂ့ၢ်တၢ်ကျိၤဝဲန့ၣ်အဖီခိၣ်န့ၣ် ပလဲၤတ့ၢ်အီၤ ခံဘီလံဘၣ်နီၤ. တၢ်ဒဲးဘးခီဖျိတၢ်လီလီၤပသး, ဒီးလၢခံတမံၤအံၤန့ၣ် တၢ်ဒဲးဘးခီဖျိလၢတၢ်ပာ်တီပာ်လိၤပသး, အဝဲန့ၣ်န့ၣ် ပမၤလိတ့ၢ်အီၤလၢအပူၤကွံာ်ခံနွံ, ဒီးအခဲအံၤတနွံညါတခီန့ၣ် ပကမၤလိအါထီၣ် တၢ်လၢ ပကတဲလဲၣ် ပတပာ်သူၣ်ပာ်သးဘၣ်နီၤ, ဒီးမ့ၢ်စ့ၢ်ကီးတၢ်တခါလၢ ထီဘိန့ၣ် မၤအသးဒီးပှၤ, အိၣ်ဘူးဒီးပှၤ လၢပတၢ်လဲၤခီဖျိကိးနံၤဒဲးအပူၤစ့ၢ်ကီးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်လၢအမ့ၢ် တၢ်ပာ်သးတလိၤတဘျၢဘၣ်နီၤ, တၢ်ပာ်သးလၢတကဆှီ, တၢ်ပာ်သးလၢတတီတလိၤဘၣ်နီၤ. ဖဲအဝဲန့ၣ်ဒ်ဒီး ပမ့ၢ်တဲဒ်န့ၣ်န့ၣ် ပနၢ်ပၢၢ်ဝဲဒၣ် ကိးဒံနီၢ်ဂၤဒဲး လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ် ပလဲၤခီဖျိတနံၤဘၣ်တနံၤ ပတၢ်အိၣ်မူန့ၣ် ပလဲၤဒၣ်လၢသးအံၤအပူၤလီၤ. လၢတၢ်လၢပသးအံၤအဖီခိၣ်န့ၣ် ပမူပလဲၤပက့ၤပဖံးပမၤပအိၣ်ပဆိးပအီၣ်ပအီ, ဘၣ်ဆၣ်တဘျီတဘျီန့ၣ် ပတဆိကမိၣ်အီၤယီၢ်ယီၢ်ဘၣ်နီၤ. ဘၣ်ဆၣ်ဖဲလၢ ယဖးဝဲဒၣ်လံာ် 4 မိၤၡ့ 12 ဝဲအံၤအပူၤန့ၣ် မ့ၢ်တၢ်တခါလၢ ပကြၢးဆိကမိၣ်က့ၤလီၤတံၢ်လီၤဆဲး ဒီးပကြၢးဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢပတၢ်လဲၤခီဖျိအပူၤ အဃိသတးန့ၣ်ဒီး ယဃုထၢဝဲဒၣ်တၢ်ဂ့ၢ်ဖိဝဲအံၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢ လံာ် 4 မိၤၡ့ 12 ဝဲန့ၣ် ဘၣ်ဃးဒီးနီၢ်မံရယၤ အဝဲဘၣ်တၢ်စံၣ်ညီၣ်, အဝဲဘၣ်တၢ်စံၣ်ညီၣ်ခီဖျိလၢ အဝဲၢ်န့ၣ်နီၤ စီၤမိၤၡ့, ဖဲစီၤမိၤၡ့အနီၢ်ကစၢ်ဒၣ်ဝဲ ဟံးန့ၢ်ဒီးပှၤကူၣ်ၡးမုၢ် အဆၢကတီၢ်န့ၣ် အဝဲနီၢ်မံရယၤ ဒီးစီၤအၤဟရိၣ်န့ၣ် ကတိၤထီဒါဝဲဒၣ် စီၤမိၤၡ့လၢတၢ်ဂ့ၢ်ဝဲန့ၣ်အဖီခိၣ်, ပမ့ၢ်တဲန့ၣ် ကတိၤဘၣ်ဝဲ, တဲဘၣ်ဝဲ, ဘၣ်နီၤ. စီၤဘၣ်မနုၤဃိလၢဘၣ်ကတိၤဘၣ်ဝဲ ဘၣ်တဲဘၣ်ဝဲလဲၣ်န့ၣ် အတၢ်ဂ့ၢ်တၢ်ကျိၤအီၤန့ၣ်န့ၣ် နီၢ်မံရယၤတဲဝဲဒၣ် မ့ၢ်ယွၤကတိၤတၢ်ခီဖျိဒၣ်ထဲစီၤမိၤၡ့တဂၤဧိၤလီၤဧါ. မ့ၢ်အတကတိၤတၢ်ခီဖျိစ့ၢ်ကီးပှၤဘၣ်ဧါ. တၢ်ကတိၤဖိဝဲန့ၣ်မ့ၢ်နီၤ, ဖဲလၢနီၢ်မံရယၤ အဝဲတဲဘၣ်ဝဲဒၣ်စီၤမိၤၡ့ အဝဲဒီးစီၤအၤဟရိၣ်, အဝဲသ့ၣ်ကတိၤထီဒါဘၣ်ဝဲဒၣ်စီၤမိၤၡ့အဆၢကတီၢ်န့ၣ် ကစၢ်ယွၤတခီန့ၣ် သ့ၣ်ညါဝဲဒၣ် တၢ်ကတိၤဝဲန့ၣ်အလုၢ်အပှ့ၤ, ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်တဲန့ၣ် ကစၢ်ယွၤန့ၣ်ကိးဝဲဒၣ် စီၤမိၤၡ့ယီၤ နီၢ်မံရယၤယီၤ စီၤအၤဟရိၣ်ယီၤ လၢကဟးထီၣ်လၢဒဲပူၤ, ဒီးဒ်ကစၢ်ယွၤကိးအီၤတၢ်လီၢ်အသိးန့ၣ်ဒီး အဝဲသ့ၣ်ဘၣ်လဲၤဝဲ, ဒီးဖဲန့ၣ်အဆၢကတီၢ်န့ၣ် ကစၢ်ယွၤဒုဒီးကတိၤတၢ်ဒီးနီၢ်မံရယၤ ဒီးစီၤအၤဟရိၣ်ခံဂၤ, ပကတဲလဲၣ်လိၣ်လိၣ်လၢ်လၢ်ဘၣ်နီၤ, တလိၣ်လၢသုကတိၤထီဒါ, ပမ့ၢ်တဲလၢပတၢ်ကတိၤစိၤ တလိၣ်လၢသုကတိၤထီဒါပှၤတဂၤအံၤဘၣ်ဘၣ်. စီၤမိၤၡ့န့ၣ် မ့ၢ်ကစၢ်ယွၤအပှၤဃုထၢတဂၤ, မ့ၢ်ကစၢ်ယွၤအပှၤကညီတဂၤ, လၢအဝဲဘၣ်မၤတၢ်လၢယွၤဒီးပှၤကညီအဘၢၣ်စၢၤ လၢတၢ်ဂ့ၢ်တခါဂ့ၤတခါဂ့ၤအဖီခိၣ်မ့ၢ်နီၤ. ပမ့ၢ်ကွၢ်လၢလံာ်ခံမိၤၡ့အပူၤ ကဒဲကၢ်န့ၣ် ကစၢ်ယွၤန့ၣ်ဃုထၢထီၣ်ဝဲဒၣ်စီၤမိၤၡ့ဝံၤလီၢ်ခံန့ၣ် စီၤမိၤၡ့န့ၣ် ဘၣ်ထုးထီၣ်ကွံာ်ဝဲဒၣ် ယွၤအပှၤဂီၢ်မုၢ်လၢအဲၤကူပတူးအပူၤ တၢ်ကီတၢ်ခဲအိၣ်အါမး. ဖဲန့ၣ်န့ၣ် ကစၢ်ယွၤန့ၣ်ထီဘိန့ၣ် ကတိၤတၢ်ဒီးစီၤမိၤၡ့ လၢတၢ်ဂ့ၢ်တခါဘၣ်တခါ လၢနကဘၣ်လဲၤတၢ်ဒ်အံၤ, နကဘၣ်ကတိၤတၢ်ဒ်အံၤ, နကဘၣ်ဂဲၤဆၢထၢၣ်ဒ်အံၤ, အဝဲထီဘိန့ၣ်ကတိၤတၢ်ဒီးစီၤမိၤၡ့. ဘၣ်ဆၣ်သနာ်က့နီၤ ဖဲအံၤန့ၣ် ပကထံၣ်ဘၣ်လၢနီၢ်မ့ရယၤတခီန့ၣ် နီၢ်မ့ရယၤဒီးစီၤအၤဟရိၣ် အဝဲသ့ၣ်ခံဂၤန့ၣ် ကတိၤကမၣ်ဘၣ်ဝဲဒၣ် စီၤမိၤၡ့, ကတိၤထီဒါဘၣ်ဝဲဒၣ်စီၤမိၤၡ့, ဒီးတုၤမ့ၢ်တၢ်ကတိၤဝဲန့ၣ်ဟဲအိၣ်ထီၣ်လံန့ၣ် ပနၢ်ပၢၢ်လၢ နီၢ်မ့ရယၤအတၢ်ပာ်သူၣ်ပာ်သးန့ၣ် တကဆှီအဃိ, နီၢ်မ့ရယၤအတၢ်ပာ်သူၣ်ပာ်သးန့ၣ် တလိၣ်တဘျၢအဃိ, အဝဲကတိၤထီၣ်ဖျဲးဝဲဒၣ်တၢ်ကတိၤဝဲန့ၣ်သ့, ကတိၤထီၣ်ဖျဲးဝဲဒၣ်တၢ်ကတိၤဝဲန့ၣ်ထီၣ်ဖျဲး. ဘၣ်မနုၤဃိလဲၣ်န့ၣ် အဝဲထီဘိန့ၣ် ပမ့ၢ်ကွၢ် ပိာ်ဝဲဒၣ်အဝဲၢ်အခံ, ဒီးတၢ်မၤအသးစီၤမိၤၡ့ ဒီးကစၢ်ယွၤအတၢ်လဲၤခီဖျိတၢ်မၤအသးစ့ၢ်ကီး ထံၣ်ဘၣ်ဝဲပှဲၤမဲာ်ပှဲၤနါ. ဘၣ်ဆၣ်ဖဲအံၤန့ၣ် တၢ်လၢနီၢ်မ့ရယၤအနီၢ်ကစၢ်ဒၣ်ဝဲမၤကမၣ်ဘၣ်ဝဲမ့ၢ်နီၤ, မၤကမၣ်ဘၣ်ဝဲခီဖျိလၢအဝဲအတၢ်ပာ်သူၣ်ပာ်သးတလိၣ်တဘျၢလၢစီၤမိၤၡ့အဖီခိၣ်အဃိသတးန့ၣ်ဒီး ဖဲန့ၣ်န့ၣ် ပကထံၣ်ဘၣ်လၢအဆၢဖိ 9 န့ၣ် ကစၢ်ယွၤအသးဒိၣ်ထီၣ်ဝဲဒိၣ်မး ခီဖျိလၢနီၢ်မ့ရယၤ ကတိၤကမၣ်စီၤမိၤၡ့အဃိန့ၣ်လီၤ. အဃိသတးန့ၣ်ဒီး ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ဒ်လံာ်စီဆှံပာ်ဖျါအသိး နီၢ်မ့ရယၤန့ၣ် အဝဲလၢခံ ဖဲကစၢ်ယွၤကတိၤတၢ်ဒီးအီၤဝံၤတဘျီဃီန့ၣ် အဝဲဒိးန့ၢ်ဘၣ်တၢ်ဆါလၢအမ့ၢ်တၢ်ဆါအၢမ့ၢ်နီၤ. ဘၣ်ဆၣ်လၢခံဒ်ဒီး ပထံၣ်ဘၣ်လၢစီၤအၤဟရိၣ်န့ၣ် ကွၢ်ဝဲဒၣ် နီၢ်မ့ရယၤတဘျီဃီန့ၣ် ထံၣ်ဝဲလၢနီၢ်မ့ရယၤအနီၢ်ကစၢ်ဒၣ်ဝဲအံၤန့ၣ် ဒိးန့ၢ်ဘၣ်လံတၢ်ဆါအၢလံနီၤ. စီၤ အဝဲဒိးန့ၢ်ဘၣ်တၢ်ဆါအၢဝဲန့ၣ်န့ၣ် ဟဲခီဖျိသးလၢကစၢ်ယွၤအတၢ်သးဒိၣ်ထီၣ်အီၤအဃိ, ခီဖျိလၢအဝဲမၤကမၣ်ဘၣ်စီၤမိၤၡ့ လၢတၢ်စံးတၢ်ကတိၤ လၢတၢ်ပာ်သူၣ်ပာ်သး လၢတၢ်ကတိၤအဖီခိၣ်မ့ၢ်နီၤ, လၢတၢ်ကတိၤထီဒါအီၤအဖီခိၣ်. အဃိသတးန့ၣ် ဖဲန့ၣ်န့ၣ် စီၤအၤဟရိၣ်ဒုဒီးဃ့ကညးဝဲဒၣ်စီၤမိၤၡ့ မ့ၢ်သ့ဒုဒီး တၢ်ဆါအၢတမံၤအံၤ မ်အသုတဘၣ်အီၤတဂ့ၤန့ၣ်နီၤ. ဖဲန့ၣ်န့ၣ် စီၤမိၤၡ့အနီၢ်ကစၢ်ဒၣ်ဝဲန့ၣ် အဝဲကိးထီၣ်ဝဲဒၣ်ကစၢ်ယွၤလၢအဆၢဖိ 13 တဲဝဲဒၣ် လၢခ့ခါကျိာ်မ့ၢ်နီၤ, အိကစၢ်ယွၤဧၢ, မၤဘျါအီၤတက့ၢ်နီၤ. ဖဲန့ၣ်န့ၣ် ယွၤအပှၤကညီလၢအမ့ၢ်စီၤမိၤၡ့အနီၢ်ကစၢ်ဒၣ်ဝဲ ဘၣ်က့ၤဃ့ကညးက့ၤကစၢ်ယွၤ လၢအပုၢ်အဂီၢ် လၢတၢ်ကွၢ်ဆၢၣ်မဲာ်တမံၤအံၤ, ဒီးပမ့ၢ်ကွၢ်လၢခံကတၢၢ်ဒုဒီး နီၢ်မ့ရယၤလၢတနွံအတီၢ်ပူၤဒုန့ၣ် လဲၤခီဖျိဘၣ်တၢ်ဆူးတၢ်ဆါဝဲအံၤ ဘၣ်အိၣ်လီၤဖးဒီးပှၤအါဒံအါဂၤ, လၢခံဒုဒီးတၢ်ဆါဒုန့ၣ် ပနၢ်ပၢၢ်က့ၤလၢ ဘူၣ်က့ၤဘျါက့ၤဝဲဒၣ် မ့ၢ်နီၤ. အဝဲန့ၣ် ပမ့ၢ်ကွၢ်တၢ်အိၣ်သး နီၢ်မ့ရယၤအတၢ်ဘၣ်တၢ်စံၣ်ညီၣ်ဝဲအံၤန့ၣ် အတၢ်လဲၤခီဖျိဝဲအံၤန့ၣ် ဒိးသန့ၤထီၣ်အသးဒၣ်လၢ အဝဲအသးတလိၣ်တဘျၢလၢစီၤမိၤၡ့အဖီခိၣ်, ဒီးကတိၤဘၣ်ဝဲအဖီခိၣ်, ဒီးတဲဘၣ်ဝဲအဖီခိၣ်, ဒီးကစၢ်ယွၤအတၢ်သးဒိၣ်ထီၣ်အဖီခိၣ်, ကစၢ်ယွၤ ပမ့ၢ်တဲန့ၣ် ကစၢ်ယွၤပျ့အီၤန့ၣ်နီၤ, ကစၢ်ယွၤပျ့အီၤ ခီဖျိလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ဆူးတၢ်ဆါလၢအမ့ၢ် တၢ်ဆါအၢတၢ်ဆူးတၢ်ဆါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဘျီတဘျီန့ၣ် ပဝဲနာ်က့န့ၣ် ကဲထီၣ်က့ၤဝဲဒၣ်တၢ်ဆိကမိၣ်ဆိကမးလၢ ပတၢ်လဲၤခီဖျိအပူၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် ပမ့ၢ်တဲ တၢ်သးတလိၣ်တဘျၢအံၤန့ၣ် အအိၣ်လၢပှၤကိးဂၤဒဲးအပူၤလီၤ. ဝံၤဒီးတုၤမ့ၢ်တၢ်သးတလိၣ်တဘျၢဝဲအံၤန့ၣ် မ့ၢ်ဟဲအိၣ်ထီၣ်န့ၣ် တၢ်ဘၣ်လိာ်ဘၣ်စးလဲၣ်တအိၣ်လၢၤဘၣ်. တၢ်ဘၣ်လိာ်ဘၣ်စးတအိၣ်ဘၣ်, ဒီးဟဲကဲထီၣ်အသးသ့လၢ ပမ့ၢ်တဲန့ၣ် ပတၢ်သးကံၢ်ပှၤဘၣ်. လၢညါပမၤလိတ့ၢ်တဘျီလံ ဘၣ်ဃးလၢတၢ်သးကံၢ်ဘၣ်. ပသးလၢအကံၢ်ဝဲအံၤန့ၣ် တမ့ၢ်တၢ်လၢအဂ့ၤဘၣ်ဘၣ်. ပှၤကညီတဂၤန့ၣ် အသးကဘၣ်ကဆှီဘၣ်. ဘၣ်မနုၤဃိလဲၣ်န့ၣ် ပှၤကညီဒုဒီးကွၢ်လီၤပမဲာ်ဘၣ်. ပှၤကွၢ်ပမဲာ်ဒုန့ၣ် ဘၣ်သ့ၣ်သ့ၣ် ပကလၢကပှဲၤ ဘၣ်ဆၣ်လၢသူၣ်လၢသးလၢကစၢ်ယွၤအတၢ်ထံၣ်ပှၤဒုန့ၣ် ပနီၣ်ထိၣ်အိၣ်ဒ်လဲၣ်ဒုန့ၣ် အဝဲဒုန့ၣ် ပသ့ၣ်ညါလီၤပသးဒၣ်ပကစၢ် ဒီးကစၢ်ယွၤလၢအတ့လီၤပှၤလီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်ယၤကိာ်အဆၢဒိၣ် 3 အဆၢဖိ 16 န့ၣ် တဲဝဲဒၣ်, အဂ့ၢ်ဒ်အံၤ, ဖဲတၢ်သးဆဲးအဲးဒီးတၢ်ဂ့ၢ်လိာ်ဘှီလိာ်အိၣ်ဝဲန့ၣ်, တၢ်တၢထီၣ်တၢလီၤ, ဒီးတၢ်မၤအၢမၤသီကိးမံၤဒဲးအိၣ်ဝဲဖဲန့ၣ်လီၤ. စီၤတၢ်သးဆဲးအဲးန့ၣ်လၢ ပယီၤကျိာ်ပာ်ဖျါဝဲဒၣ်လၢ ဂုဏ်ပြိုင်ခြင်း ဘၣ်. သးဒ်န့ၣ်တကလုာ်, ဒီးတၢ်ဂ့ၢ်လိာ်ဘှီလိာ် ရန်တွေ့ခြင်း, ဒီးသးလၢအအဲၣ်ဒိးအ့ၣ်လိာ်ဆိးက့လိာ်အသး, ဒီးသးလၢအမ့ၢ် ဆိုးညစ်စွာပြုမူခြင်း ဘၣ် လၢတၢ်မၤအၢမၤသီဘၣ်နီၤ. စီၤသးဝဲန့ၣ်န့ၣ် အိၣ်ဘူးဒီးပှၤ တဘျီဘျီပတၢ်လဲၤခီဖျိအပူၤ ဘၣ်ဆၣ်ပှၤကညီန့ၣ် နတၢ်ပာ်သူၣ်ပာ်သးန့ၣ် အိၣ်အကလုာ်ကလုာ်, တဘၣ်တဲလၢပှၤကညီတဂ့ၤ ဆၣ်ဖိကီၢ်ဖိဒၣ်လဲာ်န့ၣ် တၢ်ပာ်သူၣ်ပာ်သးန့ၣ် အိၣ်နံၤတမျိုးနၤတမျိုး, လူစိတ်မျောက်စိတ် တၢ်ကတိၤဖိသ့ၣ်တဖၣ်န့ၣ် တဘျီဘျီန့ၣ် ကဲထီၣ်ဝဲဒၣ်တၢ်ဆိကမိၣ်ဆိကမးလၢပဂီၢ်အါမးစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်လၢ လံာ်စီဆှံအလီၢ်လံၤတခီပၤ, ပမ့ၢ်ကွၢ်မိၢ်ဒိၣ်ပၢ်ဒိၣ်အဖိခံဂၤလၢစီၤကၤယံးဒီးစီၤအ့ဘ့းလး, စီၤကၤယံးအတၢ်သးက့ၣ်အတၢ်တလိၤတဘျၢလၢအပုၢ်အဖီခိၣ် ဒီးမၤသံဘၣ်ဝဲဒၣ်အပုၢ် ဒီးပမ့ၢ်ကွၢ်က့ၤလၢလံာ်နီၢ်အ့စတၢ်အပူၤစ့ၢ်ကီးန့ၣ် စီၤဟၤမၣ် ဒီးစီၤမၤတကဲ, စီၤဟၤမၣ်အတၢ်ပာ်သူၣ်ပာ်သးလၢစီၤမၤတကဲအဖီခိၣ် လၢတလိၤတဘျၢ, ဘၣ်ဆၣ်ပှၤလၢအတၢ်ပာ်သူၣ်ပာ်သးတလိၤတဘျၢဝဲန့ၣ်န့ၣ် တၢ်လီၢ်ခံန့ၣ် အတၢ်ဂ့ၤတအိၣ်နီတမံၤဘၣ်. အိၣ်ထဲလီၤ ဟဲပိာ်ထီၣ်အခံထဲ တၢ်အၢတၢ်သီန့ၣ် ပကထံၣ်ဘၣ်. ဒီးလၢညါပတဲနာ်က့န့ၣ် ပတဲတ့ၢ် ပမ့ၢ်ကွၢ် စီၤယိၤသး အဝဲအဒီပုၢ်ဒီဝဲၢ်သ့ၣ်တဖၣ် အတၢ်သူၣ်က့ၣ်သးကါလၢအဖီခိၣ်, အတၢ်သးတဘျၢလၢအဝဲအဖီခိၣ်, အဃိသတးန့ၣ်ဒီး စီၤယိၤသးဒုဒီးလဲၤတၢ်အ့အ့ဆ့ဆ့, တုၤဒၣ်လဲာ်လၢမုၢ်တနံၤန့ၣ် ကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဘၣ်ဆၣ် ဒီပုၢ်ဒီဝဲၢ်သ့ၣ်တဖၣ်ဒုဒီး ပကတဲလဲၣ်လၢပုၢ်အမဲာ်ညါ ဘၣ်ဟဲက့ၤဝဲဒ်ကုၢ်တဂၤအသိး, ဘၣ်ဟဲက့ၤဝဲဒ်ပှၤလၢအလိၣ်ဘၣ်တၢ်မၤစၢၤတဂၤအသိး အဝဲစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်တဲလၢတၢ်သးတလိၤတဘျၢယါန့ၣ် လၢပယီၤကျိာ်ကဒီး ယနၢ်ပၢၢ်လၢကမ့ၢ် ငြူးစူၣ်စောင်းမြောင်းခြင်း ပေါ့နော်, တၢ်ကတိၤလၢတၢ်ဝဲန့ၣ်အဖီခိၣ်စိၤပနၢ်ပၢၢ်သ့, တုၤမ့ၢ်နသးတလိၤတဘျၢန့ၣ် တၢ်ကတိၤန့ၣ်ဟဲထီၣ် ပကတဲလဲၣ် တပျိၤတပျၢ်အိၣ်ဝဲ, ဟဲထီၣ်လၢ ပကတိၤယွဲၢ်လါစောင်းလါ တၢ်ကတိၤသ့ၣ်တဖၣ်စ့ၢ်ကီးန့ၣ်အိၣ်ဝဲ, အဝဲအံၤန့ၣ်မ့ၢ်တၢ်တခါလၢ ပဘၣ်ပလီၢ်ပသး, တဘျီဘျီန့ၣ် ပတဆိကမိၣ်လၢတၢ်အံၤန့ၣ် မ့ၢ်တၢ်ဒဲးဘးဘၣ်. ဘၣ်ဆၣ်သနာ်က့န့ၣ်ဒီး လီၤဆီဒၣ်တၢ် ပမ့ၢ်ကွၢ်လၢ နီၢ်မ့ရယၤအတၢ်လဲၤခီဖျိန့ၣ် ယွၤအပှၤဃုထၢ, ယွၤအပှၤကညီ အဝဲလဲၤကတိၤကမၣ်ဘၣ်ဝဲအဆၢကတီၢ်န့ၣ် တၢ်ဒဲးဘးလၢအဝဲဒိးန့ၢ်ဘၣ်ဝဲ အဘူးအလဲလၢအဒိးန့ၢ်ဘၣ်ဝဲ မ့ၢ်တၢ်လၢအလီၤပျံၤ, ဒီးမ့ၢ်တၢ်တခါလၢ ပကြၢးဟံးန့ၢ်သကိး တၢ်မၤလိစ့ၢ်ကီးန့ၣ်လီၤ. ပဝဲနာ်က့ဒီးတဘျီတဘျီန့ၣ် ပတၢ်လဲၤခီဖျိပူၤန့ၣ် လၢသးတလိၤတဘျၢအဖီခိၣ်န့ၣ် ပမၤကမၣ်ဘၣ်တၢ်အိၣ်ဝဲ, လၢပခိၣ်ပနၢ်, ပသရၣ်သမါ လၢပမိၢ်ပပၢ်, လၢပဒီပုၢ်ဒီဝဲၢ်, လၢပှၤတဂၤဘၣ်တဂၤအဖီခိၣ်ပေါ့နော်, အဝဲအံၤန့ၣ် ပမၤဘၣ်ဝဲအိၣ်, ပမၤကမၣ်ဘၣ်ဝဲအိၣ်. အဃိသတးန့ၣ်ဒီး တၢ်ပာ်သးလၢ တၢ်ပာ်သးတလိၤတဘျၢန့ၣ် ဟဲအိၣ်ထီၣ်အသးလၢတၢ်သးကံၣ်အဃိ, ဟဲအိၣ်ထီၣ်အသးလၢတၢ်သူၣ်ဒိၣ်သးဖျိးအဃိ, ခီဖျိလၢပပၢၤပသးတန့ၢ်အဃိ, တၢ်ဝဲအံၤန့ၣ် ခဲလၢာ်ခဲဆ့န့ၣ် ပာ်ဖှိၣ်ထီၣ်အသးလီၤ. ပာ်ဖှိၣ်ထီၣ်အသးအဃိသတးန့ၣ်ဒီး ပသးန့ၣ်တလိၤတဘျၢလၢၤဘၣ်, တကဆှီလၢၤဘၣ်, တုၤမ့ၢ်တၢ်တကဆှီ, တုၤမ့ၢ်တၢ်တလိၤတဘျၢနုာ်လီၤအဆၢကတီၢ်ဒုဒီး တၢ်ခဲလၢာ်ခဲဆ့န့ၣ် ဟဲပိာ်ထွဲထီၣ်ဒၣ်အသးထဲတၢ်အၢတၢ်သီလၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိသတးလၢလံာ်ကလၤတံ အဆၢဒိၣ် 5 အဆၢဖိ 26 တဲဝဲဒၣ်, မ်ပသုတဆၢပမံၤဟူသၣ်ဖျါကလီကလီ, ဒီးမၤသးထီၣ်လိာ်ပသး, ဒီးသးကါလိာ်ပသးတဂ့ၤ. အဝဲအံၤန့ၣ် မ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ်လၢ လံာ်စီဆှံအသီတကပၤစ့ၢ်ကီးန့ၣ် ပကထံၣ်ဘၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ခီဖျိလၢပှၤလုၢ်တၢ်အခိၣ်သ့ၣ်တဖၣ် အသးတလိၤတဘျၢလၢအဖီခိၣ်အဃိသတးန့ၣ်ဒီး ကူၣ်ထီၣ်တၢ်အၢ ဒီးတုၤဒၣ်လဲာ်လၢ အတၢ်ပျၢ်ထီက့ၤအီၤလၢထူၣ်စုညါအလိၤ, လၢပမ့ၢ်ကွၢ်လၢလံာ်မၢ်ကူးအဆၢဒိၣ် 15 အဆၢဖိ 10 ဖဲန့ၣ်, အဂ့ၢ်ဒ်အံၤ, သ့ၣ်ညါဝဲလၢပှၤလုၢ်တၢ်အခိၣ်တဖၣ်န့ၣ် လၢအသးက့ၣ်အီၤအဃိဒီးဟ့ၣ်လီၤကွံာ်အီၤလီၤ. ဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီး ကစၢ်ခရံာ်အနီၢ်ကစၢ်ဒၣ်ဝဲအတၢ်လဲၤခီဖျိဘၣ် ပှၤအတၢ်သူၣ်က့ၣ်သးကါအီၤ လၢအမ့ၢ်ပှၤလုၢ်တၢ်အဒိၣ်မ့ၢ်ဂ့ၤ, လၢစီၤယူဒၤအံၣ်စကၤရံအိၣ်မ့ၢ်ဂ့ၤ, သးလၢအတလိၤတဘျၢ သးလၢအက့ၣ်ဝဲန့ၣ် အဝဲအနီၢ်ကစၢ်ဒၣ်ဝဲ တူၢ်ဘၣ်ဝဲပှဲၤမဲာ်ပှဲၤနါ အဃိသတးန့ၣ်ဒီး ကစၢ်ခရံာ်ဒုဒီး တဘၣ်အသးလၢသးသ့ၣ်တဖၣ်အံၤန့ၣ် ကအိၣ်ဝဲဒၣ်လၢပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤအီၤဖိသ့ၣ်တဖၣ်အပူၤဘၣ်န့ၣ် အဝဲမ့ၢ်တၢ်မၤလိစ့ၢ်ကီးန့ၣ်လီၤ. ပမ့ၢ်ကွၢ်လူၢ်စံးဖၣ်စ့ၢ်ကီး အဝဲအတၢ်အိၣ်မူတၢ်လဲၤခီဖျိ ခီဖျိလၢအသးတလိၤတဘျၢ အဃိသတးန့ၣ်ဒီး တၢ်လဲၤခီဖျိ အဃိသတးပမ့ၢ်ကွၢ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအတၢ်အိၣ်မူတၢ်လဲၤခီဖျိစ့ၢ်ကီး ဘၣ်လဲၤခီဖျိဝဲဒၣ် ပှၤအသးတလိၤတဘျၢဝဲအံၤ အတၢ်တူၢ်ဘၣ်န့ၣ် ကတူၢ်ဘၣ်ဝဲထဲလဲၣ်ကနၣ်ထဲလဲၣ်. အဃိသတးန့ၣ်ဒီး ခရံာ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် တဘၣ်အသးလၢသးဒ်သိးအံၤဘၣ်. အဃိသတး ဖ ဖဲလၢပမၤလိအဆၢကတီၢ်န့ၣ် ပထံၣ်ဘၣ်ဝဲဒၣ်နီၢ်မ့ရံယၤ အဝဲနီၢ်ကစၢ်ဒၣ်ဝဲခီဖျိလၢသးတလိၤတဘျၢလၢစီၤမိၤၡ့အဖီခိၣ် ဒီးကတိၤကမၣ်ဘၣ်ဝဲအဃိန့ၣ်ဒီး ယွၤသးဒိၣ်ထီၣ်ဝဲဒၣ်, လံာ်စီဆှံပာ်ဖျါဝဲဒၣ်လၢ ကစၢ်ယွၤအသးဒိၣ်ထီၣ်ဘၣ်အဝဲသ့ၣ်န့ၣ်လီၤ. အဃိသတးန့ၣ်ဒီး ပဝဲကိးဒံနီၢ်ဂၤဒဲးစ့ၢ်ကီး ပကပလီၢ်ပသးတက့ၢ်. တနံၤဘၣ်တနံၤတၢ်အိၣ်မူတၢ်လဲၤခီဖျိ တၢ်ဂ့ၤဒုဒီး ပဆၢမၤတၢ်ကိးနံၤဒဲးလီၤ. ဘၣ်ဆၣ်သနာ်က့နီၤ ပမၤတထီၣ်ဘးဘၣ်. တၢ်အၢလၢပတဆၢမၤန့ၣ် အဝဲန့ၣ် ပမၤဘၣ်ကိးနံၤဒဲးလီၤ. ဘၣ်မနုၤအဃိန့ၣ် လၢတၢ်ဆိကမိၣ်အပူၤဒၣ်လဲာ်န့ၣ် ပမၤဘၣ်အီၤ, လၢတၢ်ပာ်သူၣ်ပာ်သးစ့ၢ်ကီး ပမၤဘၣ်အီၤ, မ့ၢ်တဖျါထီၣ်လၢခိနာ်က့န့ၣ်ဒီး လၢတၢ်အပူၤန့ၣ် ပမၤဘၣ်အၢဘၣ်ကိးနံၤဒဲးအဃိသတးန့ၣ်ဒီး မ့ၢ်တၢ်တခါလၢ ပကြၢးဆိကမိၣ်လီၤက့ၤပသး လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢလံာ်ကလၤတံအဆၢဒိၣ် 5 အဆၢဖိ 24 စံးဝဲဒၣ် ပဝဲသ့ၣ်တဖၣ်ဘၣ်နီၤ, ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ် ပျၢ်ထီအဖံးအညၣ် အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ် ပျၢ်ထီအဖံးအညၣ်အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. အဃိသတးန့ၣ်ဒီး တနံၤညါအံၤ ပတၢ်အိၣ်မူတၢ်လဲၤခီဖျိ ပတၢ်သးဆၢတၢ်လၢတၢ်သူၣ်က့ၣ်သးကါ လၢတၢ်သးတလိၤတဘျၢခဲလၢာ်ခဲဆ့အံၤန့ၣ် ပကပျၢ်ထီလၢထူၣ်စုညါအလိၤ, ကယဲၢ်မ့ၢ်တၢ်တဂ့ၤတဝါခဲလၢာ်ခဲဆ့န့ၣ် ပကဟ့ၣ်လီၤကွံာ်, ဒီးပကမ့ၢ်က့ၤပှၤသ့ၣ်တဖၣ်လၢအိၣ်မူက့ၤလၢတၢ်အိၣ်မူလၢအထီၣ်ဘးလၢယွၤအမဲာ်ညါ, လၢပှၤကညီအမဲာ်ညါစ့ၢ်ကီးန့ၣ်တက့ၢ်. လၢခံမၤကတၢၢ်က့ၤလၢတၢ်ကွဲးဖိတခါ တဲဝဲဒၣ် နမ့ၢ်လဲၤလၢတၢ်ဆါဟံၣ်န့ၣ် နကထံၣ်က့ၤတၢ်အိၣ်ဆူၣ်အိၣ်ချ့အလုၢ်အပှ့ၤန့ၣ်လီၤ. မ့ၢ်လီၤ, ပမ့ၢ်လဲၤတၢ်ဆါဟံၣ်န့ၣ် ပထံၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမးအဆၢကတီၢ်န့ၣ် ပသ့ၣ်ညါဝဲ တၢ်အိၣ်ဆူၣ်အိၣ်ချ့န့ၣ် မ့ၢ်တၢ်အကါဒိၣ်လီၤမးလဲၣ်. ထူအိၣ်လွဲအိၣ်ကျိၣ်အိၣ်စ့အိၣ် တၢ်ထူးတၢ်တီၤ တၢ်ဃံတၢ်လၤလၢ နီၢ်ခိနီၢ်ခီသ့ၣ်တဖၣ် တမ့ၢ်တၢ်အကါဒိၣ်ဘၣ်န့ၣ် ပသ့ၣ်ညါက့ၤ. ဒီးပမ့ၢ်လဲၤဝဲဒၣ်လၢဃိာ်ပူၤ, ပမ့ၢ်လဲၤဝဲဒၣ်လၢဃိာ်ပူၤအဆၢကတီၢ်ဒုဒီး ပကသ့ၣ်ညါဘၣ်လၢ ပတၢ်အိၣ်မူ ပအိၣ်မူဘၣ်လိၣ်လိၣ်လၢ်လၢ်, ပအိၣ်မူဘၣ်လၢတၢ်သဘျ့န့ၣ် မ့ၢ်တၢ်အကါဒိၣ်ကတၢၢ်လီၤမးလဲၣ်န့ၣ် ပကသ့ၣ်ညါစ့ၢ်ကီးန့ၣ်လီၤ. ဒီးပမ့ၢ်လဲၤဘၣ်လၢတၢ်သွၣ်ခိၣ်ဒုန့ၣ် ပကသ့ၣ်ညါဝဲဒၣ်လၢ ပတၢ်အိၣ်မူန့ၣ် မ့ၢ်ဒၣ်တၢ်တစိၢ်တလီၢ်လီၤမးလဲၣ်. မုၢ်တနံၤအံၤန့ၣ် ပကဘၣ်က့ၤဒၣ်ကိးဂၤဒဲးလီၤမးလဲၣ်န့ၣ် အဝဲအံၤတၢ်ဆိကမိၣ်အံၤန့ၣ် အိၣ်လၢပှၤကိးဂၤဒဲးအပူၤလီၤ. အဃိသတးန့ၣ်ဒီး ပဘၣ်သ့ၣ်ညါထဲတမံၤန့ၣ် ပအိၣ်လၢဟီၣ်ခိၣ်အံၤန့ၣ် တၢ်မၤတၢ်ဂၢၢ်တၢ်ကျၢၤလၢပဂီၢ်တအိၣ်ဘၣ်. တၢ်ဃံတၢ်လၤအမ့ၢ် တၢ်ထူးတၢ်တီၤအမ့ၢ် တၢ်လီၢ်တၢ်လၤအမ့ၢ် ကျိၣ်စ့အမ့ၢ် ဝံၤဒီးတၢ်လၢပမၤန့ၢ်ဘၣ်အီၤလၢနီၢ်ခိနီၢ်ခီခဲလၢာ်ခဲဆ့, တၢ်လၢပပၢၤဘၣ်အီၤ တၢ်န့ၢ်သါသ့ၣ်တဖၣ်မ့ၢ်ဂ့ၤ တၢ်ဆိၣ်ဂ့ၤသ့ၣ်တဖၣ်လၢဟီၣ်ခိၣ်အံၤန့ၣ် တၢ်လၢအဂၢၢ်အကျၢၤန့ၣ် တအိၣ်လၢပဂီၢ်နီတမံၤဘၣ်. ဟီၣ်ခိၣ်လၢပယီၢ်အံၤန့ၣ် မုၢ်တနံၤန့ၣ် ဘၣ်သ့ၣ်သ့ၣ် မုၢ်တနံၤန့ၣ် ကကဲထီၣ်က့ၤဝဲဒၣ် ပကတဲလဲၣ် ခီမိလၢပဂီၢ်ဘၣ်နီၤ, ကကဲထီၣ်က့ၤဝဲဒၣ်ဟံၣ်လၢပဂီၢ်လီၤ. ဘၣ်ဆၣ်မုၢ်တနံၤန့ၣ် ပကဘၣ်က့ၤလၢပတၢ်အိၣ်တၢ်ဆိးအလီၢ်ကိးဂၤဒဲး, ပကဘၣ်က့ၤဒၣ်လၢဟီၣ်ခိၣ်ကိးဂၤဒဲးလီၤ. အဃိသတးန့ၣ်ဒီး ဖဲပအိၣ်မူလၢဟီၣ်ခိၣ်အံၤန့ၣ် ပှၤကွဲးလံာ်ပာ်ဖျါဝဲဒၣ် တၢ်လၢအဂ့ၤလၢနဆိကမိၣ်လၢတၢ်ဝဲအံၤဂ့ၤလီၤန့ၣ် မၤအီၤတုၤအထီၣ်ဘးတက့ၢ်. အဝဲန့ၣ် မ့ၢ်တၢ်ကွဲးဖိတခါလၢယဖးဘၣ်အီၤ ဒီးကဲထီၣ်ဝဲဒၣ်သးအတၢ်ဂံၢ်တၢ်ဘါ, အဃိသတးန့ၣ်ဒီး ပဟ့ၣ်ခီဟ့ၣ်နီၤလိာ်သကိးပသးန့ၣ်လီၤ. တၢ်ဒဲးဘးလၢအမ့ၢ် တၢ်သးတလိၤတဘျၢဝဲအံၤ ပှၤကညီတထံၣ်ဘၣ်ဆၣ် ကစၢ်ယွၤထံၣ်, ဒီးမ့ၢ်တၢ်တခါလၢကစၢ်ယွၤသးဘၣ်အၢ, ဒီးမ့ၢ်တၢ်တခါလၢ ပာ်ဖျါထီၣ်ကစၢ်ယွၤသးဒိၣ်ဝဲဒၣ်ဒိၣ်မး လၢသးလၢအတကဆှီအံၤအဖီခိၣ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤလၢ်ဘၣ်ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် သရၣ်မုၣ်မုၢ်ၡံအါဒိၣ်နီၢ်မးလီၤ. လၢတနံၤညါဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤ ကစၢ်ကလုၢ်ကထါသ့ၣ်တဖၣ်အဃိန့ၣ်လီၤ. ဒီးအခဲအံၤန့ၣ် ပလဲၤလၢတၢ်ထုကဖၣ်အဆၢကတီၢ်လီၤ. အိၣ်တဂီၤအံၤန့ၣ် ပ လၢတၢ်ထုကဖၣ်အဆၢကတီၢ်အံၤန့ၣ် ပပှၤလၢကဆှၢပှၤ ဒီးမ့ၢ်ဝဲဒၣ်ပဃ့သကွံာ်ညါဆိပာ်လၢပဝဲၢ်မုၢ် သရၣ်မုၣ် December ဖီ ဝဲဒၣ် ကဆှၢပှၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပစံးဘျုးကစၢ်ယွၤလၢဆှၢပှၤ ဒီးတနံၤညါအံၤ ဒီးပအိၣ်ဒီးပဒီပုၢ်ဝဲၢ်တံၤသကိး ဒီးယွၤအပှၤမုၣ်သ့ၣ်တဖၣ်လၢချုးနံၤနံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်ဝဲဒၣ် ဒီးအစီဒၣ်တၢ် ဒီးတနံၤညါအံၤပပုၢ် သရၣ်ကျိာ်ဘၣ် အဝဲဒၣ်ဖိဖိဒ့တဲာ် ဒီးအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤ အဃိသတးန့ၣ်ဒီး ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးလၢတၢ်ထုကဖၣ်, ဒီးပဒီပုၢ်ဝဲၢ်လၢအချုးန့ၢ်နံၣ်သးခု နံၣ်တၢ်စံးဘျုးကိးဂၤဒဲးစ့ၢ်ကီး ပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်တမံၤအံၤန့ၣ် ပတံ Nelson လၢအမ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်ကၠ့အပၢ် အဝဲဒၣ်ခဲအံၤဒုးအိၣ်လၢဝ့ၢ်တကူၣ်လီၤ. မုၢ်ဃုနံၤခဲကဘၣ်ဒိးပၠးအသး, ဒီးတၢ်ဆူးတၢ်ဆါသ့ၣ်တဖၣ် မ့ၢ်အလၢမ့ၢ်ဒိၣ်အီၤန့ၣ် ကဘၣ်မၤဘၣ်လီၤဘၣ်စး ဒီးကဘၣ်မၤဝံၤဝဲဒၣ်. အဃိဒီး ပလိၣ်ဘၣ်တၢ်ထုကဖၣ်, ပဘါထုကဖၣ်တ့ၢ်လံလီၤ. ပဝဲကိးဒံနီၢ်ဂၤဒဲး ပဘါထုကဖၣ်တ့ၢ်လံ, ဒီးပကဘါထုကဖၣ်သကိးလၢပတံ Nelson အဝဲခဲအံၤအိၣ်လၢဝ့ၢ်တကူၣ် ဒီးသ့ၣ်နီၣ်ဘၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပဒီပုၢ်ဒီဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ကွၢ်ဆၢၣ်မဲာ်ကလုာ်ကလုာ်မျိုးမျိုးသ့ၣ်တဖၣ်အဂီၢ် သ့ၣ်နီၣ်ဘါထုကဖၣ်စ့ၢ်ကီး, ဒီးတနံၤညါအံၤန့ၣ် ဒ်အမ့ၢ်မုၢ်သၢနံၤအသိးန့ၣ်ဒီး ပအိၣ်ဒီးတၢ်ထုကဖၣ်တနံၤ လၢပဒီပုၢ်ဝဲၢ်တဂၤဘၣ်တဂၤစူၢ်လၢကနုာ်လီၤဒီးဘါထုကဖၣ်သကိးတၢ် ဒ်အမ့ၢ်တၢ်ထုကဖၣ်တနံၤအသိး တဂၤဘၣ်တဂၤစူၢ်စူၢ်အဂီၢ်မ့ၢ်ဂ့ၤ, ဒီးဟါခီ 4 နၣ်ရံၣ် ပအိၣ်ဒီးနွံဖးဖီ အတၢ်ဘူၣ်တၢ်ဘါ, ဒီးဒိးအးလီၤဆိလၢကစၢ်ယွၤအစုပူၤ သ့ၣ်နီၣ်ဘါထုကဖၣ်, ဒီးပတဘျီဃီန့ၣ် ပဒုးသ့ၣ်နီၣ်ထီၣ်က့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢဟါခီ 4 နၣ်ရံၣ် ပအိၣ်စ့ၢ်ကီးဒီးနွံဖးဖီ တၢ်ဘူၣ်တၢ်ဘါ ဆၢကတီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤအဂုၤအဂၤသ့ၣ်တဖၣ်, ဒီးဒ်ပသရၣ်မုၣ်သ့ၣ်ညါအသိး, ဒီးဒ်ကစၢ်သးစီဆှံထိးဘၣ် သရၣ်မုၣ်လၢကဘါထုကဖၣ်တၢ်အသိးန့ၣ်ဒီး, ဆၢကတီၢ်နၣ်ရံၣ်ခဲအံၤလၢ တၢ်ထုကဖၣ်ဆၢကတီၢ်အံၤန့ၣ် မ့ၢ်တၢ်ပာ်ဖျါထီၣ်တၢ်ထုကဖၣ်အဂ့ၢ်အကျိၤတဆံးတက့ၢ်, ဒီးမ့ၢ်တၢ်ဒုးနၢ်ဟူယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကရူၢ်သကိးပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝဲဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဝံၤဒီးပဝဲၢ်မုၣ်သရၣ်မုၣ် အဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်ဒီး ဒုးတီၤလီၤယၤ လၢယွၤမဲာ်ညါ ပျၢ် ပယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဘူးတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ် အဆၢကတီၢ်. ဃ့တၢ်ဆိၣ်ဂ့ၤ, အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, ပစံးဘျုးဘၣ်နၤဒိၣ်မးဒီးတနၤညါနပုၢ်မံပှၤ, ပမံဘၣ်မုာ်ခုၣ်ခုၣ်ဂၢၢ်ဆၢထၢၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်ပဝဲသ့ၣ်တဖၣ် ပအိၣ်ဆူၣ်အိၣ်ချ့ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢပသူၣ်ပူၤသးလၢနခီၣ်ထံးမဲာ်ညါ, မ့ၢ်ဒၣ်တၢ်ဆိၣ်ဂ့ၤတခါန့ၣ်လီၤ. ပကသ့မ့ၢ်နဖိသ့ၣ်တဖၣ်လၢအိၣ်မူသ့စံးဘျုးစံးထီၣ်ပတြၢၤနၤ, အိၣ်မူသ့မၤလၤမၤကပီၤဆၢက့ၤနၤအဂီၢ်န့ၣ်ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. နတၢ်ဆိ ဆိၣ်ဂ့ၤဆိၣ်ဝါ နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဖီခိၣ်အိၣ်အါမး, ဒီးတၢ်ဆိၣ်ဂ့ၤဆိၣ်ဝါလၢပဒိးန့ၢ်ဘၣ်သ့ၣ်တဖၣ် ပဂံၢ်ထီၣ်ဒွးထီၣ်တလၢာ်တကတၢၢ်လၢနီတဘျီဘၣ်. အလီၢ်အိၣ်လၢပကသ့စံးဘျုးစံးထီၣ်ပတြၢၤနၤတနံၤဘၣ်တနံၤ, လၢပတၢ်အိၣ်မူပတၢ်ခါထီၣ်ပခီၣ်, လၢနတၢ်ဆှၢပှၤ နတၢ်အံးထွဲကွၢ်ထွဲ ကဟုဘံၣ်ကယာ်ဘၢပှၤ, ပပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ခိၣ်ဆူၣ်ကနၣ်အဲၣ် တၢ်ကီတၢ်ခဲ တၢ်ဆူးတၢ်ဆါ တၢ်မၤတံာ်တာ်အကလုာ်ကလုာ်အဃိသတး, မ့ၢ်ဒၣ်နတၢ်ဆိၣ်ဂ့ၤတမံၤန့ၣ်လီၤ. ဒီးနကဆိၣ်ဂ့ၤဘၣ်ဒ်ပဝဲသ့ၣ်တဖၣ်လၢပဟဲသုးဘူးပသးလၢနခီၣ်ထံးမဲာ်ညါသ့ၣ်တဖၣ်ကိးဒံနီၢ်ဂၤဒဲး, ပတၢ်ဂံၢ်စၢ်ဘါစၢ်လၢအတြီဃာ်တၢ်ဆိၣ်ဂ့ၤအကျဲသ့ၣ်တဖၣ်, ဝံသးစူၤသးကညီၤပျၢ်ကွံာ်ယနီၢ်ကစၢ်ဒၣ်ယဲ ယဒိးန့ၢ်တၢ်ခွဲးတၢ်ယာ်လၢတဂီၤညါန့ၣ်, ယကဃ့ထီၣ်တၢ်ဆူနအိၣ် ဝံသးစူၤသးကညီၤပျၢ်ကွံာ်တၢ်ဂံၢ်စၢ်ဘါစၢ်လၢယမၤကမၣ်ပၢ်သးဘိယွၤ, ယမၤကမၣ်ဘၣ်ပှၤအါဒံအါဂၤ, ယမၤကမၣ်ဘၣ်ယဟံၣ်ဖိဃီဖိ, ယမၤကမၣ်ပှၤလၢယခိၣ်ယဃၢၤ, ယမၤကမၣ်ပှၤလၢယသ့ၣ်ညါမ့ၢ် တသ့ၣ်ညါမ့ၢ် သးကညီၤပျၢ်ကွံာ်ဒီး ဝံသးစူၤသးကညီၤတူၢ်လိာ်ဘၣ်ဒ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးတူၢ်လိာ်ဘၣ်ဒ်တၢ်ထုကဖၣ်တၢ်ဃ့ကညးန့ၣ်တက့ၢ်. ပၢ်သးဘိစီဆှံယွၤဧၢ, ဒီးပဝဲသ့ၣ်တဖၣ် ပတၢ်အိၣ်မူပူၤ ပကဘၣ်လဲၤခီဖျိ, ဒီးပဘၣ်ခါထီၣ်ပခီၣ်ခါခါဆူညါမဲာ်ညါ, ပကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်န့ၣ် ပတထံၣ်ပတသ့ၣ်ညါနီတဂၤဘၣ်. အလီၢ်အိၣ်လၢပကသ့ဟံးဃာ်နၤဂၢၢ်ကျၢၤကျၢၤလၢပတၢ်လဲၤအပူၤ ဒ်သိးပကပူၤဖျဲးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤအကလုာ်ကလုာ်, နမ့ၢ်ကစၢ်လၢအမူတဂၤ, နမ့ၢ်ကစၢ်လၢအဲၣ်ပှၤ, နမ့ၢ်ကစၢ်လၢဟ့ၣ်န့ၢ်သါပှၤဖိအလီၢ်, နတၢ်အဲၣ်သ့ၣ်တဖၣ်မ့ၢ်တၢ်အဲၣ်လၢအဒိၣ်အါဝဲဒၣ်ဒိၣ်မးန့ၣ်လီၤ. ဒိၣ်အါနကဆိၣ်ဂ့ၤဘၣ်ဒံး ပဒီပုၢ်ဒီဝဲၢ်လၢတနံၤညါအံၤ ချုးန့ၢ်ကဒီးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် နကဆိၣ်ဂ့ၤဆိၣ်ဝါအဝဲသ့ၣ်, နကဟ့ၣ်ဘၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနပာ်မူပာ်ဂဲၤဒံးအဝဲသ့ၣ်အဃိသတး, အဝဲသ့ၣ်ချုးန့ၢ်ကဒီးနံၣ်အိၣ်ဖျဲၣ်ဆၢက့ၤဒီးအတၢ်ခါခီၣ်ခီၣ်ဃါလၢနံၣ်သီလါသီအပူၤစ့ၢ်ကီး, နကအိၣ်ဒီးအီၤ နကလဲၤတၢ်ဒီးကလဲၤတၢ်လၢနဂံၢ်နဘါ, ကမ့ၢ်ပှၤသ့ၣ်တဖၣ်လၢပာ်စီဆှံအသးလၢနပူၤနီၢ်နီၢ်အဂီၢ်န့ၣ်, ပၢ်ဧၢ, လိၣ်ဘၣ်နတၢ်မၤစၢၤန့ၣ်လီၤ. ပဆိၣ်ဂ့ၤဆိၣ်ဝါစ့ၢ်ကီး ပဒီပုၢ်ဒီဝဲၢ်လၢ ချုးန့ၢ်ကဒီးနံၣ်သးဖှံသ့ၣ်တဖၣ်ကိးဒံနီၢ်ဂၤဒဲး, ကမ့ၢ်ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်လၢလဲၤတၢ်လၢနဂံၢ်နဘါ ပာ်စီဆှံအသးလၢနပူၤ ဒီးကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ကမ့ၢ်ဟံၣ်မုၢ်ဃီပၢၢ်အိၣ်ဒီးတၢ်နၢ်ပၢၢ်လိာ်သးအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, အိၣ်ဒီးအဝဲသ့ၣ်လဲၤတၢ်ဒီးအီၤ, ဟ့ၣ်ဘၣ်ဒံးအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်ဖံးအီၣ်မၤအီၣ်တၢ်လၢကူၣ်ထီၣ်ဖးလီၤတခါလၢ်လၢ်, ကမ့ၢ်ပှၤလၢဒိးသန့ၤအသးလၢနၤအိၣ်မူသ့စံးဘျုးစံးထီၣ်ပတြၢၤနဘျုးနဖှိၣ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒိၣ်အါနကဆိၣ်ဂ့ၤဘၣ်ဒံးတဂီၤညါအံၤ နကလုၢ်ကထါလၢပနၢ်ဟူသ့ၣ်တဖၣ် မ့ၢ်တၢ်လၢကဲဂံၢ်ကဲဘါဒိၣ်မးန့ၣ်လီၤ. ပသုတအိၣ်ဒီးသးလၢအက့ၣ်, ပသုတအိၣ်ဒီးတၢ်ဆိကမိၣ်လၢတၢ်ပာ်ထီၣ်ထီသးလၢတကြၢးတဘၣ်သ့ၣ်တဖၣ်, လၢတၢ်သူၣ်က့ၣ်သးကါလၢပှၤဂၤအဖီခိၣ်ဒီးတၢ်သူၣ်က့ၣ်သးကါအိၣ်လၢပပူၤသ့ၣ်တဖၣ် နကထုးထီၣ်န့ၢ်ပှၤလၢနစိနကမီၤနလၤနကပီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤအဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤနီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပအိၣ်ဒီးတၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲးန့ၣ်လီၤ. နကလုၢ်ကထါလၢပနၢ်ဟူသ့ၣ်တဖၣ် ကစဲးထီၣ်ဃာ်လၢပသးကံၢ်ပူၤဒီး ပကအိၣ်မူပစိာ်မူစိာ်ဂဲၤဒီး ပကသ့မ့ၢ်နဖိသ့ၣ်တဖၣ်လၢ အိၣ်မူသ့မၤလၤမၤကပီၤဆၢက့ၤနၤ, ဒီးနကဆိၣ်ဂ့ၤဘၣ်ဒံးပသရၣ်မုၣ်အနီၢ်ကစၢ်ဒၣ်ဝဲ, နကဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကဖှူအီၤလၢနသးမုၢ်စီဆှံဒီးကမၤလၤကမၤကပီၤဆၢက့ၤနၤအါဒိၣ်န့ၢ်ဒံးအလီၢ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. အိၣ်ဒီးပသရၣ်မုၣ်အနီၢ်ကစၢ်ဒၣ်ဝဲ, ဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါကတဲာ်ကတီၤတၢ်ဆိၣ်ဂ့ၤလၢအဂီၢ်, အိၣ်ဒီးအယီၢ်ဒ့တၢ်သၣ်, တၢ်ဆၢကတီၢ်မ့ၢ်ဘၣ်ဒီးမိၢ်ဒီးဖိကထံၣ်လိာ်အသးပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် နဟ့ၣ်န့ၢ်သါစ့ၢ်ကီး ဖိမုၣ်ဒိၣ်တဂၤစ့ၢ်ကီး တၢ်ဒိၣ်ထီၣ်မုၢ်တနံၤကကဲထီၣ်ဖိလုၢ်ဒိၣ်ပှ့ၤဒိၣ်, တၢ်အိၣ်မူဖျါဃံဖျါလၤလၢယွၤဒီးပှၤကညီအမဲာ်ညါ, ဒ်ဒိၣ်ထီၣ် ဖျါဃံဖျါလၤလၢနီၢ်ခိအသိး မုၢ်တနံၤနကဆိၣ်ဂ့ၤ နကအိၣ်ဒီးအီၤ နကလဲၤတၢ်ဒီးအီၤ မိၢ်ပၢ်ခံဂၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးနဆိၣ်ဂ့ၤတ့ၢ်ဒံး နပၢ်သရၣ်သးစၢ် လၢကဘၣ်အံးထွဲကွၢ်ထွဲသးစၢ်အသိး နကဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်အံးထွဲကွၢ်ထွဲတၢ်ဖံးတၢ်မၤတၢ်ဘၣ်ထွဲဒီးသူၣ်ဘီၣ်သးစၢ် ပထံၣ်ဘၣ်အဝဲမ့ၢ်ပှၤတဂၤလၢဟ့ၣ်လီၤအသးအဂ့ၤကတၢၢ် ဒီးတကးဒံးဘၣ် အဝဲမ့ၢ်ပှၤတဂၤလၢအိၣ်ဒီးတၢ်သူၣ်ဖှံသးညီထီဘိအဃိသတး မ့ၢ်ဒၣ်နဟ့ၣ်န့ၢ်သါအီၤပၢ်ရမံၤတခါန့ၣ်လီၤ. ဆိၣ်ဂ့ၤဆိၣ်ဝါဒီးမုၢ်အခံဂၤ ဒီးမၤဘၣ်နတၢ်သးခုကစီၣ်တၢ်မၤ နကသူအါထီၣ်အီၤအါအါဂီၢ်ဂီၢ် နကဟ့ၣ်အါထီၣ် ထီၣ်သးပၣ်ရမံၤအါအါဂီၢ်ဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. အဒိၣ်အါနကဆိၣ်ဂ့ၤဘၣ်ဒံးတၢ်အိၣ်ဖှိၣ်တဖုညါအံၤ, နဃုထၢထီၣ်န့ၢ်ပၢ်သရၣ်ဒိၣ် နီၢ်ကစၢ်ဒၣ်ဝဲ, ပမ့ၢ်ကွၢ်ဝဲမ့ၢ်သရၣ်ဒိၣ်သးစၢ်တဂၤဘၣ်ဆၣ်သနာ်က့ မ့ၢ်သရၣ်ဒိၣ်လုၢ်ဒိၣ်ပှ့ၤဒိၣ်လၢနဃုထၢထီၣ်လၢတၢ်အိၣ်ဖှိၣ်တဖုညါအံၤ, ကဘၣ်အံးထွဲကွၢ်ထွဲ ကဘၣ်လုၢ်အီၣ်ဝဲဒၣ်အသိသ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်ဝဲဟ့ၣ်လီၤအသးလၢာ်ဆၢလၢာ်ကတီၢ် လၢလၢပှဲၤပှဲၤန့ၣ်လီၤ. နကဟ့ၣ် နကဖှူအီၤလၢနသးမုၢ်စီဆှံ နကလုၢ်ကထါလၢစံၣ်တဲၤတဲလီၤဝဲတဘျီလၢ်လၢ် ကအိၣ်ဒီးအထူအစီ, ဒီးကကဲထီၣ်သးတၢ်ဂံၢ်တၢ်ဘါလၢပှၤဒိကနၣ်တၢ်ကိးဒံနီၢ်ဂၤဒဲးအဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤ, နကဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တၢ်ဟးထီၣ်က့ၤလီၤအပူၤ, နကအံးထွဲကွၢ်ထွဲတကးဒံးဘၣ် နကဟ့ၣ်ဘၣ်ဒံး သရၣ်မုၣ်နီၢ်ကစၢ်ဒၣ်ဝဲတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢတၢ်အံးထွဲကွၢ်ထွဲ တၢ်ဒုးဒိၣ်ထီၣ်ဖိခွါဖိအပူၤ, နကအိၣ်ဒီးအီၤ ဖိခွါဖိမ့ၢ်ဒၣ်ဖိခွါဖိသၣ်ဆံးန့ၣ်လီၤ. တသ့ၣ်ညါစူးစ့ၣ်စူးထွဲဒံးဘၣ် အတၢ်ဒိၣ်ထီၣ်အပူၤ နကအံးထွဲကွၢ်ထွဲ နကဒီတဒၢန့ၢ်တၢ်ဆူးအၢတၢ်ဆါသီ မုၣ်ကီၤလံၢ်အစုၣ်အပျၢ်သ့ၣ်တဖၣ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဖိမုၣ်ဖိတဂၤစ့ၢ်ကီး အတၢ်ဒိၣ်ထီၣ်မုၢ်တနံၤကဲထီၣ်ဖိလုၢ်ဒိၣ်ပှ့ၤဒိၣ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. လီၤအဲၣ်လီၤကွံလၢနီၢ်ခိအသိး နီၢ်သးစ့ၢ်ကီး နကဆိၣ်ဂ့ၤဆိၣ်ဝါ နကဒုးဒိၣ်ထီၣ်စၢၤ မိၢ်ပၢ်ခံဂၤလၢတၢ်ဒုးဒိၣ်ထီၣ်ဖိမုၣ်ဖိ တကးဒံးဘၣ်ပှၤလၢဘၣ်ထွဲဒီးဖံဖု ဒီးမုၢ်ဂၢ်ဖါတံၢ်သ့ၣ်တဖၣ်မ့ၢ်ဂ့ၤ, နကဆိၣ်ဂ့ၤဆိၣ်ဝါ ဒီးမိၢ်သရၣ်မုၣ်နီၢ်ကစၢ်ဒၣ်ဝဲလၢမုၢ်တူၢ်ပှၢ်တီၤအဆၢကတီၢ် ပထံၣ်ဘၣ်လၢအဝဲဟ့ၣ်လီၤအသးကိးဘျီဒဲးလၢ ပမ့ၢ်ဘူၣ်ထူဘါယွၤဒီးဟ့ၣ်လီၤအသးလၢတၢ်ဒ့သ့ၣ်တဖၣ် ဒီးမ့ၢ်ဒၣ်တၢ်မၤမံမၤမုာ်ပသူၣ်ပသးတခါန့ၣ်လီၤ. နကတဲာ်ကတီၤတၢ်ဆိၣ်ဂ့ၤလၢအဂီၢ်, နကဟ့ၣ်ဘၣ်ဒံးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢမုၢ်တူၢ်ပှၢ်တီၤအဆၢကတီၢ်, ဒီးနကပာ်မူပာ်ဂဲၤ ဒီးကမူမၤလၤမၤကပီၤဆၢက့ၤနၤအါဒိၣ်န့ၢ်ဒံးအလီၢ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးပထံၣ်ဘၣ်လၢသရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်ဒီးမိၢ်ပၢ်ခံခီယၢ်ဘး ဒီးမိၢ်လၢလၢၢ်ဒိၣ် သရၣ်မုၣ်တၢ်ဖံးတၢ်မၤစ့ၢ်ကီး နကအိၣ်ဒီးအီၤ နကလဲၤတၢ်ဒီးအီၤ လၢတၢ်ဘၣ်ထွဲဒီးဟံၣ်ဖိဃီဖိ ဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ခီဖျိလၢထံကီၢ်တလဲၤအသးဘၣ်လီၢ်ဘၣ်စးအဃိသတး အဝဲသ့ၣ်ဘၣ်အိၣ်ကဆူးကတ့ၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ နကတဲာ်ကတီၤဒံးတၢ်ဆိၣ်ဂ့ၤလၢအဝဲသ့ၣ်အဂီၢ်, တၢ်ဆိၣ်ဂ့ၤတလဲၤပူၤကွံာ်ဒံးအဝဲသ့ၣ်အဃိသတး မ့ၢ်ဒၣ်တၢ်ဘျုးတၢ်ဆိၣ်ဂ့ၤတခါန့ၣ်လီၤ. ဒီးကမၤလၤကပီၤဆၢက့ၤနၤအါဒိၣ်န့ၢ်ဒံးအလီၢ် လၢအဝဲသ့ၣ်တၢ်အိၣ်တၢ်ဆိးအပူၤ နကဟုဘံၣ်ကယာ်ဘၢ ဒီးပှၤလၢဘၣ်ထွဲဒီးအဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်န့ၣ်, ပၢ်ဧၢ, မၤစၢၤဘၣ်န့ၣ်တက့ၢ်. မၤစၢၤဘၣ်ဒံးတၢ်အိၣ်ဖှိၣ်အပူၤ ပှၤလၢဖံးသကိးမၤသကိးအသ့ၣ်တဖၣ် အဒိၣ်ပူၤတလၢအဆံး တဂၤလၢအသနၢၣ်ဒၣ်ဝဲ ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကအိၣ်ဒီးတၢ်နၢ်ပၢၢ်လိာ်သး ဒ်သိးတၢ်အိၣ်ဖှိၣ်စုဒုၣ်စုတီၤကလဲၤထီၣ်လဲၤထီ ဒီးပှၤထံၣ်ဒီးကကဲထီၣ်စ့ၢ်ကီးတၢ်သူၣ်မံသးမံ ဒီးတကးဒံးဘၣ် ခရံာ်နီၢ်ကစၢ်ဒၣ်ဝဲကဒိးန့ၢ်ဘၣ်ဝဲတၢ်သးမံအါအါဂီၢ်ဂီၢ်န့ၣ် ပၢ်ဧၢ, ပှၤလၢမၤသကိးတၢ်သ့ၣ်တဖၣ်ကိးဒံနီၢ်ဂၤဒဲး တဂၤလၢသနၢၣ်ဒၣ်ဝဲ ပတယၢၤထီၣ်လၢၤဘၣ် နထံၣ်နသ့ၣ်ညါနဲန့ၣ်လီၤ. ဒီးပၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးတနံၤညါအံၤ ပသရၣ်ကျိာ်ဝါ နီၢ်ကစၢ်ဒၣ်ဝဲဒိးန့ၢ်ကဒီး ဖိခွါဖိသီသံၣ်ဘှဲဖိတဂၤအဒ့တဲာ်န့ၣ်လီၤ. ဒီးကအိၣ်စ့ၢ်ကီးဒီးတၢ်ဘူၣ်တၢ်ဘါလၢတၢ်ပာ်စီဆှံထီၣ်က့ၤဖိခွါဖိတဂၤ, နဆိၣ်ဂ့ၤဘၣ်ဒံးအဝဲသ့ၣ်အဃိသတး မိၢ်ဒီးဖိအိၣ်ဆူၣ်အိၣ်ချ့မ့ၢ်ဒၣ်တၢ်ဘျုးတၢ်ဆိၣ်ဂ့ၤတခါန့ၣ်လီၤ. ဒီးသရၣ်ဒီးသရၣ်မုၣ်ခံဂၤစ့ၢ်ကီး မ့ၢ်ပှၤလၢဟ့ၣ်လီၤအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, နကဆိၣ်ဂ့ၤဆိၣ်ဝါအဝဲသ့ၣ်, နကတဲာ်ကတီၤတၢ်ဆိၣ်ဂ့ၤအကျဲလၢအဝဲသ့ၣ်အဂီၢ် ခီဖျိလၢထံကီၢ်တလဲၤအသးဘၣ်လီၢ်ဘၣ်စးအဃိသတး အဝဲသ့ၣ်ဟဲအိၣ်ကဒု ဟဲက့ၤအိၣ်ကဒုလၢတီအူဒီးမၤသကိးတၢ်, ဒီးပထံၣ်ဘၣ်ပှဲၤဒီးတၢ်သူၣ်မံသးမံ ပှဲၤဒီးတၢ်သူၣ်ခုသးခုန့ၣ်လီၤ. ဒီးဖိခွါဒိၣ်စ့ၢ်ကီး နကဟ့ၣ်ဘၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဒိၣ်ထီၣ်အပူၤစ့ၢ်ကီး ကကဲထီၣ်ဖိခွါလုၢ်ဒိၣ်ပှ့ၤဒိၣ်, ဒီးကမ့ၢ်ဖိခွါလၢယီၢ်ထီၣ်မိၢ်ပၢ်အခီၣ်လီၢ်, ဒီးကမ့ၢ်ပှၤလၢအဲၣ်ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးနကဆိၣ်ဂ့ၤဘၣ်ဒံး အတံၤလၢကဘၣ်လဲၤဒိးပၠးအသးလဲၤအိၣ်လၢဝ့ၢ်တကူၣ်တဂၤစ့ၢ်ကီး နကဆိၣ်ဂ့ၤဆိၣ်ဝါတၢ်ဆၢကတီၢ်မ့ၢ်ဘၣ် ဒီးကဒိးပၠးအသးဂ့ၤဂ့ၤဘၣ်တၢ်ဆူးတၢ်ဆါ မ့ၢ်တၢ်ဒ်လဲၣ်ဒ်လဲၣ် နထံၣ်နသ့ၣ်ညါနဲန့ၣ်လီၤ. နမ့ၢ်ကစၢ်တဂၤလၢလၢပှဲၤဒီးတၢ်အဲၣ်တၢ်ကွံ လၢပှဲၤဒီးတၢ်စိတၢ်ကမီၤ, နထံၣ်နသ့ၣ်ညါနဖိနလံၤသ့ၣ်တဖၣ်အတၢ်ဂံၢ်ဆံးဘါစၢ်, ဒီးတၢ်လၢအိၣ်လၢအပူၤမုၣ်ကီၤလံၢ်အစုၣ်အပျၢ်လၢတၢ်မၤတံာ်တာ်အီၤသ့ၣ်တဖၣ်ခဲလၢာ် နသ့ၣ်ညါနဲန့ၣ်လီၤ. နကကဲထီၣ်ကသံၣ်သရၣ်အဂ့ၤကတၢၢ်လၢအဂီၢ်, နကမၤဟါမၢ်က့ၤ, နက မၤဘျါက့ၤအီၤလၢနစိနကမီၤနလၤကပီၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပထံၣ်ဘၣ်လၢ တၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒီးမုၢ်တူၢ်ပှၤတီၤဖံဖု ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. မုၢ်မဆါတနံၤအံၤ, ဒီးပထံၣ်ဘၣ်လၢတၢ်ဆူးတၢ်ဆါ ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအဘၣ်ဃးဒီး သွံၣ်ဆၢဆံၣ်ဆၢတၢ်ဆူးတၢ်ဆါမ့ၢ်ဂ့ၤ, ဒီးတၢ်အီၣ်တၢ်အီလၢအဝဲသ့ၣ်စူးကါဝဲသ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်ဟဲခီဖျိလၢနကဘၣ်လိာ်သွံၣ်ထံဖံးညၣ်, ဒီးနကကဲထီၣ်စ့ၢ်ကီးကသံၣ်သရၣ်အဂ့ၤကတၢၢ်လၢအဝဲသ့ၣ်အဂီၢ်, ဒီးတကးဒံးဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤဒိတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, နထံၣ်နသ့ၣ်ညါနဲန့ၣ်လီၤ. ဒီးအတံၤဖးဟံၣ်ဖိမ့ၢ်ဂ့ၤ, သ့ၣ်ခိၣ်မီၢ်ကဒုမ့ၢ်ဂ့ၤ, ဒီးသရၣ်မုၣ်ဖီဂ့ၤမ့ၢ်ဂ့ၤ, ပှၤအါဒံအါဂၤ, ပှၤလၢပတယၢၤထီၣ်အမံၤသ့ၣ်တဖၣ် နဖိနလံၤလၢအိၣ်လၢလီၢ်မံခိၣ်သ့ၣ်တဖၣ် ပၢ်ဧၢ, တနီၤနီၤဘၣ်အိၣ်ဝဲဒၣ်လၢအန့ၢ်အါလါအါ, ကသံၣ်ကသီလၢစူးကါမ့ၢ်ဂ့ၤ, ပှၤလၢအံးထွဲကွၢ်ထွဲအဝဲသ့ၣ်မ့ၢ်ဂ့ၤ, ဟံၣ်ဖိဃီဖိလၢအံးထွဲကွၢ်ထွဲအဝဲသ့ၣ် ကအိၣ်ဒီးတၢ်အဲၣ်တၢ်ကွံ, ကအိၣ်ဒီးတၢ်ဃူတၢ်ဖိး, ကမ့ၢ်ပှၤလၢပာ်ဖျါထီၣ်တၢ်အဲၣ်တၢ်ကွံတၢ်ကဟုကယာ်ဂ့ၤ လၢအဂ့ၤကတၢၢ် ဒီးကကဲထီၣ်စ့ၢ်ကီးတၢ်သူၣ်ခုသးခု, ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပှၤဆူးပှၤဆါသ့ၣ်တဖၣ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးတဘျီတဘျီကဘၣ်လဲၤသ့ဝဲဒၣ်ကလံၤသ့ၣ်တဖၣ်လၢာ်ကျိၣ်လၢာ်စ့အါမးန့ၣ်လီၤ. တၢ်သ့ၣ်တဖၣ်အံၤပၢ်ဧၢ, နမၤနဲသ့န့ၣ်လီၤ. နကမၤဘျါက့ၤအဝဲသ့ၣ်, ဒီးတၢ်ဆူးတၢ်ဆါလၢဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ် တၢ်လၢတူၢ်တကဲခီၣ်တကဲသ့ၣ်တဖၣ် သုတလဲၤခီဖျိကွၢ်ဆၢၣ်မဲာ်ဘၣ်ဝဲတဂ့ၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးပှၤအါဒံအါဂၤလၢဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါသ့ၣ်တဖၣ်မ့ၢ် ပထံၣ်ဘၣ်လၢလၢာ်ကျိၣ်လၢာ်စ့, ဒီးနကကဲထီၣ်က့ၤကသံၣ်သရၣ်အဂ့ၤကတၢၢ်လၢအဂီၢ်, ဒီးကဟဲဆူနတၢ် ကဟဲလၢနအိၣ်ပှဲၤဒီးတၢ်စူၢ်တၢ်နာ် ဒ်သိးပိာ်မုၣ်ဆါသွံၣ် 12 နံၣ် ပှၤလၢမၤဘျါက့ၤတၢ်ဆူးတၢ်ဆါတသ့အသိး, ပှၤလၢ ဒီးတၢ်ဆူးတၢ်ဆါလၢပှၤလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ် ပှၤကပာ်ထီၣ်တၢ်ဝံတၢ်ယိး ဒီးကပာ်ထီၣ်တၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢနအိၣ်ဒီး နကမၤဘျါန့ၢ်က့ၤအဝဲသ့ၣ်တၢ်ဆူးတၢ်ဆါအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးပှၤတနီၤနီၤဘၣ်ကွၢ်ဆၢၣ်မဲာ်စ့ၢ်ကီး သးအတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. နကကဲထီၣ်ကသံၣ်သရၣ်အဂ့ၤကတၢၢ်လၢအဂီၢ်, ဒီးတနီၤနီၤဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်ဝဲဒၣ်အကလုာ်ကလုာ်, နီၢ်တဂၤအလိၤတၢ်ဆူးတၢ်ဆါအိၣ်ဝဲဒၣ်အကလုာ်ကလုာ်အိၣ်ဝဲဒၣ်အါမးန့ၣ်လီၤ. နကကဲထီၣ်ကသံၣ်သရၣ်အဂ့ၤကတၢၢ်လၢအဝဲသ့ၣ်အဂီၢ် တၢ်အီၣ်တၢ်အီသ့ၣ်တဖၣ်မ့ၢ်ထံတခွးဒၣ်လဲာ် ကမ့ၢ်တၢ်ဟဲခီဖျိလၢနၤ, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါလၢနၤ ကွၢ်ထီၣ်တၢ်ဆူနအိၣ်ပှဲၤဒီးတၢ်ဆီၣ်လီၤသးနီၢ်နီၢ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. နမ့ၢ်ကစၢ်တဂၤလၢလၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီးတၢ်စိတၢ်ကမီၤတၢ်ခဲလၢာ်အိၣ်ဒၣ်လၢနစုဖီလာ်နခီၣ်ဖီလာ်, တဘျီနဟဲလီၤလၢဟီၣ်ခိၣ်ချၢ နမၤဘျါက့ၤပှၤဆူးပှၤဆါ ပှၤသံတုၤဒၣ်လဲာ် နဒုးဂဲၤဆၢထၢၣ်သမူထီၣ် ပှၤလၢတၢ်နါအိၣ်လၢအလိၤ ပှၤလၢ ပှၤမၤဘျါဝဲတသ့သ့ၣ်တဖၣ် နမၤဘျါဝဲဒၣ်သ့အသိး နကမၤဘျါက့ၤနဖိနလံၤလၢ မုၣ်ကီၤ အိၣ်လၢမုၣ်ကီၤလံၢ်တၢ်စၢဃာ်ပူၤသ့ၣ်တဖၣ် နကမၤထူၣ်ဖျဲးအဝဲသ့ၣ် နဖိနလံၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ cancer တၢ်ဆူးတၢ်ဆါနာ်က့အိၣ်ဝဲဒၣ်အကလုာ်ကလုာ်န့ၣ်လီၤ. နထံၣ်နသ့ၣ်ညါနဲန့ၣ်လီၤ. ပှၤကညီတဂၤနတ့လီၤပာ်လီၤအီၤ တၢ်လိၣ်တၢ်မၤအသးဒ်လဲၣ်ဒ်လဲၣ် တအိၣ်တဒၢလၢနမဲာ်ညါနတၢ်နီတမံၤဘၣ်. နမ့ၢ်ကစၢ်တဂၤလၢအမ့ၢ်ကသံၣ်သရၣ်လၢအဂ့ၤကတၢၢ်, နဖိနလံၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ် တနီၤနီၤဒုးပနၢ်ဟူဘၣ်လၢတၢ်မုၢ်လၢ်မ့ၢ်တအိၣ်သနာ်က့ပၢ်ဧၢ, နမ့ၢ်ကစၢ်တဂၤလၢ သ့တၢ်ခဲလၢာ်အသိး နမၤဘျါနဲသ့န့ၣ်လီၤ. ပအးလီၤအဝဲသ့ၣ် ပပာ်လီၤအဝဲသ့ၣ်လၢနခီၣ်ထံးမဲာ်ညါ, ပှၤလၢကမၤဘျါအဝဲသ့ၣ်, ပှၤလၢကဟ့ၣ်ဆူၣ်ထီၣ်က့ၤအဝဲသ့ၣ်အဂံၢ်အဘါ, ပှၤလၢကမၤစၢၤအဝဲသ့ၣ်သ့ဒၣ်ထဲနၤတဂၤန့ၣ်လီၤ. နကမၤဘျါက့ၤနဖိနလံၤလၢ ဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ, တကးဒံးဘၣ်နဖိနလံၤ ပနၢ်ဟူဘၣ်လၢတၢ်ဆူးတၢ်ဆါတနီၤနီၤအိၣ်ဒီးတၢ်ပျံၤတၢ်ဖုး တၢ်ဆူးတၢ်ဆါ မံတန့ၢ်အီၣ်တဘဲသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. တၢ်ပျံၤတၢ်ဖုးသ့ၣ်တဖၣ် တနီၤနီၤဟဲဝဲဒၣ်လၢ တၢ်ဆိကမိၣ်ဆိကမးသွံၣ်ထံန့ၣ်လီၤ. နကကဲထီၣ်ကသံၣ်သရၣ်အဂ့ၤကတၢၢ်လၢအဝဲသ့ၣ်အဂီၢ်, နကမၤထူၣ်ဖျဲးန့ၢ်က့ၤအဝဲသ့ၣ် တနီၤနီၤမ့ၢ်ဒၣ်မုၣ်ကီၤလံၢ်တၢ်အိၣ်ဆူၣ်အိၣ်ခီၣ်န့ၣ်လီၤ. ဒီးနက အံးထွဲကွၢ်ထွဲ နကမၤဘျါက့ၤတၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပပာ်လီၤပှၤဆူးပှၤဆါသ့ၣ်တဖၣ် ကယဲၢ်တၢ်ဆူးတၢ်ဆါအိၣ်လၢပှၤကိးဂၤဒဲးအလိၤ, ကယဲၢ်တၢ်ဆူးတၢ်ဆါလၢနဖိနလံၤဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ် ပပာ်လီၤလၢနခီၣ်ထံးမဲာ်ညါ, ပှၤလၢမၤဘျါက့ၤသ့ဒၣ်ထဲပှၤနစၤရ့းဖိယ့ၣ်ၡူးခရံာ်အမံၤ, ပဃ့ကညးလၢနကမၤစၢၤအဝဲသ့ၣ်, ဒီးနကမၤထူၣ်ဖျဲးအဝဲသ့ၣ်, နကမၤဘူၣ်မၤဘျါန့ၢ်က့ၤအဝဲသ့ၣ်လၢနစိနကမီၤနလၤနကပီၤန့ၣ်လီၤ. ဒီးဒိၣ်အါနကဆိၣ်ဂ့ၤဘၣ်ဒ်စ့ၢ်ကီး ပဝဲတီအူဝ့ၢ်တဘ့ၣ်ညါအံၤ မ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ဒီးခီဖျိလၢနဆိၣ်ဂ့ၤဘၣ်ဒ်တီအူဝ့ၢ်တဘ့ၣ်ညါအံၤ ဒီးကဲထီၣ်စ့ၢ်ကီးတၢ်အိၣ် တၢ်ဟဲအိၣ်ကဒုလၢပအိၣ်ဒီပုၢ်ဒီဝဲၢ်လၢဘၣ်ကီဘၣ်ခဲဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်န့ၣ်လီၤ. ဒီးနကဆိၣ်ဂ့ၤဘၣ်ဒ်ကပူၤဖျဲးဒီးမုၣ်ကီၤလံၢ်တၢ်တြီမၤတံာ်တာ် နကဟုဘံၣ်ကယာ်ဘၢ ကပူၤဖျဲးဒီးတၢ်ခဲၣ်သူကဲၢ်ဂီၤ ကပူၤဖျဲးဒီးမုၣ်ကီၤလံၢ်တၢ်မၤတံာ်တာ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပဝဲဖိလံၤသ့ၣ်တဖၣ်ကိးဒံနီၢ်ဒဲး ပကသ့မ့ၢ်ပှၤလၢဘိၣ်ဘံအသးလၢတၢ်ထုကဖၣ်, ဒီးပကသ့မ့ၢ်နဖိသ့ၣ်တဖၣ်လၢသ့ရ့ဒီးနၤလၢတၢ်ထုကဖၣ်တဘိယူၢ်ဃီအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. နကဆိၣ်ဂ့ၤဘၣ်ဒ်ပဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဆီၣ်ဘံၣ်ဆီၣ်ဘၢတၢ်ဆီၣ်သနံးတၢ်မၤနၢၤမၤဃၣ်သ့ၣ်တဖၣ် အိၣ်ဒီးအဝဲသ့ၣ်လဲၤတၢ်ဒီးလၢတၢ်ကီတၢ်ခဲအပူၤ, ပၢ်ဧၢ, နကဟ့ၣ်ဆူၣ်ထီၣ်က့ၤအဂံၢ်အဘါ, သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်အဘါတဂ့ၤ, ကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူနအိၣ်ဒီးဟံးန့ၢ်တၢ်ဂံၢ်တၢ်ဘါလၢနၤ, မုၢ်တနံၤနကတဲာ်ကတီၤန့ၢ်က့ၤတၢ်ဆိၣ်ဂ့ၤအကျဲလၢအဝဲသ့ၣ်အဂီၢ်, ဒီးကက့ၤအိၣ်ဘၣ်က့ၤလၢတၢ်အိၣ်တၢ်ဆိးအလီၢ် ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်စံးထီၣ်ပတြၢၤနမံၤ ဒ်သိးပှၤအံၣ်စရ့လးဖိသ့ၣ်တဖၣ်ခီဂာ်ပီၣ်လဲၣ်ဂီၤတုၤလၢဘၣ်ခီ, ဒီးအိၣ်ဒီးက့ၤဒီးတၢ်သူၣ်ခုသးခု အိၣ်ဒီးတၢ်စံးထီၣ်ပတြၢၤနမံၤအသိး, အဝဲသ့ၣ်မုၢ်တနံၤကလဲၤခီဖျိဘၣ်ဝဲ ပှဲၤဒီးတၢ်သူၣ်ခုသးခု တၢ်ဂံၢ်ထီၣ်ဘါထီၣ်က့ၤနဘျုးနဖှိၣ်နတၢ်ဆိၣ်ဂ့ၤအဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပထံၣ်ဘၣ်လၢပထံပကီၢ်တဘ့ၣ်ညါအံၤ, ပလိၣ်ဘၣ်စ့ၢ်ကီးလၢပခိၣ်ပနၢ်သ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢထံၣ်သ့ၣ်ညါက့ၤနမ့ၢ်ကစၢ်လၢအမ့ၢ်အတီ, ခီဖျိလၢအဝဲသ့ၣ်အိၣ်ဒီးတၢ်သူၣ်ခံသးခံ အိၣ်ဒီးတၢ်ဆိကမိၣ်လၢတကြၢးတဘၣ်အဃိသတး ကဲထီၣ်စ့ၢ်ကီးတၢ်ကီတၢ်ခဲတၢ်ကိၢ်တၢ်ဂီၤ, ကဲထီၣ်စ့ၢ်ကီးတၢ်မဲာ်ထံမဲာ်နိ တၢ်သူၣ်လီၤဘှံးသးလီၤတီၤလၢထံဖိကီၢ်ဖိသ့ၣ်တဖၣ်အဂီၢ်, ဒီးထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်မဲာ်ထံမဲာ်နိ တၢ်ခိၣ်တသူလီၢ်တမုာ် ဘၣ်ဃ့ၢ်မှံဟးဖျိး ဘၣ်ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, တနီၤနီၤဖိဒံဖိသၣ်သ့ၣ်တဖၣ် တမၤလိမၤဒိးဘၣ်တၢ်, ဒီးကြၢးလၢအဝဲသ့ၣ်ဘၣ်ဖံးလိမၤဒိးတၢ်အဆၢကတီၢ် တမၤလိမၤဒိးဘၣ်တၢ်အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, နကဟုဘံၣ်ကယာ်ဘၢအဝဲသ့ၣ်, ဒီးနကအိၣ်ဒီးအဝဲသ့ၣ်, နကလုၢ်အီၣ်လုၢ်အီအဝဲသ့ၣ်, နကအံးထွဲကွၢ်ထွဲအဝဲသ့ၣ်, ဒီးတနီၤနီၤဘၣ်ဟးအိၣ်ဝဲဒၣ်လၢတၢ်လီၢ်တနီၤနီၤ, ဒီးကဲထီၣ်စ့ၢ်ကီးတၢ်တဘံၣ်တဘၢလၢအလီၢ်အိၣ်ဝဲဒၣ်အါမးန့ၣ်လီၤ. တဘျီနီၤဘၣ်သူၣ်လီၢ်သူၣ်ကျဲ ဘၣ်ဟးအိၣ်ဝဲဒၣ်လၢဒူသဝီတဖျၢၣ်ဘၣ်တဖျၢၣ်, ဒီးတနီၤနီၤလဲၤတုၤဝဲဒၣ်လၢတၢ်အိၣ်တၢ်ဆိးအလီၢ်လၢအမ့ၢ်ဝဲဒၣ် ဒုက္ခသည် သ့ၣ်တဖၣ်, ဒီးဒ်သိးကလဲၤအိၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဟံၣ်ဒူၣ်ဃီထၢ ခရံာ်ဖိဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် တၢ်အိၣ်ဖှိၣ်တဖုဘၣ်တဖုလၢတၢ်ဟးအိၣ်တၢ်လီၢ်တပူၤလၢ်လၢ်, သုတမ့ၢ်ပှၤသ့ၣ်တဖၣ်လၢအိၣ်မူမံခ့မံသပ့ၤတဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်မူစီၣ်မဲာ်စီၣ်နါ, ဒီးကမ့ၢ်ပှၤသ့ၣ်တဖၣ်လၢအိၣ်မူဟံးဃာ်ဂၢၢ်ကျၢၤတၢ်စူၢ်တၢ်နာ်, တၢ်စူၢ်တၢ်နာ်သုတကဒံကဒါတဂ့ၤ, ကမ့ၢ်ပှၤလၢဆီလီၤတၢ်စူၢ်တၢ်နာ်ဂၢၢ်ကျၢၤကျၢၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, အိၣ်ဒီးအဝဲသ့ၣ်လဲၤတၢ်ဒီးကဟုဘံၣ်ကယာ်ဘၢအဝဲသ့ၣ်တဖၣ်န့ၣ်တက့ၢ်. ဒီးခိၣ်နၢ်သ့ၣ်တဖၣ်မ့ၢ်, ဒီးလၢအတၢ်ကူၣ်ထီၣ်ဖးလီၤလၢတကြၢးတဘၣ်သ့ၣ်တဖၣ် ပၢ်ဧၢ, နကတြီဆၢတၢ်ဆိကမိၣ်လၢအကမၣ်သ့ၣ်တဖၣ် နကဒုးလိၤန့ၢ်က့ၤအကျဲ, သးလၢအမၣ်ခိၣ်လၢအမၣ်သ့ၣ်တဖၣ်စ့ၢ်ကီး ကကပုာ်လီၤဝဲအဂီၢ်န့ၣ် ပၢ်ဧၢ, ပှၤလၢမၤစၢၤသ့ဒၣ်ထဲနၤတဂၤန့ၣ်လီၤ. အဒိၣ်အါနကဆိၣ်ဂ့ၤဘၣ်ဒ်ပပှၤကလုာ်ပပှၤကညီခိၣ်နၢ်သ့ၣ်တဖၣ် သုတမ့ၢ်ပှၤလၢအိၣ်မူမံခ့မံသပ့ၤတဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်မူစီၣ်မဲာ်စီၣ်နါ, ကမ့ၢ်ပှၤသ့ၣ်တဖၣ်လၢအိၣ်မူလဲၤတၢ်လၢကျဲလိာ်ကျဲတီ, ရ့ဒီးနၤ, ဒီးဒိးသန့ၤအသးလၢနၤ, လဲၤတၢ်လၢနဂံၢ်နဘါအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်တၢ်လီၢ်တတီၤဘၣ်တတီၤ, ပှၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်တၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ် အိၣ်ဒီးအဝဲသ့ၣ်လဲၤတၢ်ဒီးအီၤ, ဒီးဆိၣ်ဂ့ၤဘၣ်စ့ၢ်ကီး ဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢအဲၣ်ဘၣ်နတၢ်သးခုကစီၣ်ယွၤအပှၤဒိးဖှူသးသ့ၣ်တဖၣ်ကိးဒံနီၢ်ဒဲး အဒိၣ်ပၢၢ်တုၤလၢအဆံး, ဟ့ၣ်ဘၣ်ဒ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖှူအီၤလၢနသးမုၢ်စီဆှံ နကလုၢ်ကထါလၢစံၣ်တဲၤတဲလီၤဝဲတဘီလၢ်လၢ် ကမ့ၢ်တၢ်ဟဲခီဖျိလၢနၤ ကအိၣ်ဒီးအထူအစီ ဒီးကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါလၢပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်ခရံာ်ဖိဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် ပအိၣ်မူလၢဟီၣ်ခိၣ်ချၢန့ၣ်န့ၣ် သးပှၤတၢ်လၢ်တဂၤတမံၤတဂၤတမံၤလၢပကဘၣ်လုၢ်အီၣ်ပသးသမူန့ၣ်လီၤ. လၢအတၢ်ဖံးအီၣ်မၤအီၣ်တၢ်လဲၤတၢ်က့ၤတၢ်လၢကူၣ်ထီၣ်ဖးလီၤတခါလၢ် ကမ့ၢ်တၢ်ဟဲခီဖျိလၢနၤ ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢနဂံၢ်နဘါ ကမ့ၢ်ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်လၢဆီလီၤတၢ်စူၢ်တၢ်နာ်ဂၢၢ်ကျၢၤကျၢၤဒိးသန့ၤအသးလၢနၤ ဖံးအီၣ်မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး ကပူၤဖျဲးဒီးမုၣ်ကီၤလံၢ်တၢ်ခိၣ်ဆူကနၣ်အ့ၣ် မုၣ်ကီၤလံၢ်တၢ်မၤတံာ်တာ်အကလုာ်ကလုာ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်မုၣ်ကမဲဖိဃဲ ပှၤအီၣ်တကူအီတလၢ ပှၤဘၣ်ကီဘၣ်ခဲသ့ၣ်တဖၣ်ကိးဒံနီၢ်ဂၤဒဲး တကးဒံးဘၣ်နကဆိၣ်ဂ့ၤဘၣ်ဒ်ပဒီပုၢ်ဒီဝဲၢ်လၢ အဲၣ်ဘၣ်ပှၤဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤ, အဲၣ်ဘၣ်မုၣ်ကမဲဖိဃဲသ့ၣ်တဖၣ် ယူာ်ဃီအစုအတၢ်ဟ့ၣ်သ့ၣ်တဖၣ်မ့ၢ်ဂ့ၤ, အိၣ်လၢဖဲအံၤသ့ၣ်တဖၣ်မ့ၢ်ဂ့ၤ, အိၣ်လၢတၢ်လီၢ်ကိးပူၤဒဲး အိၣ်လၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, နကအိၣ်ဒီးအဝဲသ့ၣ် နကဆိၣ်ဂ့ၤဆိၣ်ဝါအဝဲသ့ၣ်, ဒီးတၢ်ဖံးတၢ်မၤလၢဖံးမၤသ့ၣ်တဖၣ်တခါလၢ် နကမၤဘီၣ်မၤညီန့ၢ်အကျဲ, ဒီးတၢ်လၢကူၣ်ထီၣ်ဖးလီၤတခါလၢ် နကအိးထီၣ်န့ၢ်တၢ်ဆိၣ်ဂ့ၤအကျဲ, နကလူလီၤန့ၢ်အဝဲသ့ၣ်မူခိၣ်တၢ်ထူၣ်ဖျိအကျဲအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ခီဖျိလၢအဝဲသ့ၣ်အီၣ်ဘၣ်အီဘၣ် အဃိသတးလၢအိၣ်ဒီးအီၤ, ဒီးအသးတမံဒံးဝဲဘၣ်, ဒီးသ့ၣ်ညါဟ့ၣ်ဆၢက့ၤ သ့ၣ်ညါလုၢ်အီၣ်လုၢ်အီပှၤဘၣ်ကီဘၣ်ခဲ, သ့ၣ်ညါလုၢ်အီၣ်လုၢ်အီမုၣ်ကမဲဖိဃဲအသိး, မ့ၢ်ဒၣ်ပှၤလၢမၤနတၢ်သးခုကစီၣ်, မ့ၢ်ဒၣ်ပှၤလၢအမၤဂ့ၤဘၣ်ပှၤလၢအဆံးကတၢၢ်လၢနကျါအဃိသတး မ့ၢ်ဒၣ်တၢ်ဆိၣ်ဂ့ၤလၢအဝဲသ့ၣ်ဃုထၢဝဲဒၣ်ကျဲလၢအဂ့ၤကတၢၢ်တဘိန့ၣ်လီၤ. အဃိသတး အဝဲသ့ၣ်တၢ်ဖံးတၢ်မၤတခါလၢ်လၢ် နကတဲာ်ကတီၤန့ၢ်အဝဲသ့ၣ်တၢ်ဆိၣ်ဂ့ၤအကျဲအဂ့ၤကတၢၢ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးဆိၣ်ဂ့ၤဘၣ်ဒ်မုၢ်တူၢ်ပှၢ်တီၤ ဖံဖုဟးတတုၤက့ၤတတုၤ, တနီၤနီၤအိၣ်လၢလီၢ်မံခိၣ်, တနီၤနီၤအိၣ်လၢတၢ်ဂံၢ်စၢ်ဘါစၢ်, တနီၤနီၤအိၣ်လၢဟံၣ်လၢဃီသ့ၣ်တဖၣ်ကိးဒံနီၢ်ဂၤဒဲး, နကဟ့ၣ်ဘၣ်ဒ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခီဖျိလၢအိၣ်လၢမုၢ်တူၢ်ပှၢ်တီၤအဆၢကတီၢ်, သုတမ့ၢ်ပှၤလၢသးဆံးလီၤအသးတဂ့ၤ, ဒီးကမ့ၢ်ပှၤသ့ၣ်တဖၣ်လၢ နပာ်မူပာ်ဂဲၤဒ်အဝဲသ့ၣ်အိၣ်မူသဃဲၤဒံးစၢၤဒံးဖိလံၤအဃိသတး, မ့ၢ်ဒၣ်တၢ်ကဒု မ့ၢ်ဒၣ်တၢ်ဆိၣ်ဂ့ၤလၢဖိလံၤသ့ၣ်တဖၣ်ဒိးန့ၢ်ဝဲဒၣ်တခါန့ၣ်လီၤ. နကအိၣ်ဒီးအဝဲသ့ၣ်, နကဟ့ၣ်ဘၣ်ဒ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကတဲာ်ကတီၤန့ၢ်တၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ် မုၢ်မဆါတနံၤအံၤ ပဝဲသ့ၣ်တဖၣ် ပတလဲၤခီဖျိဘၣ်ဒ်နီတဂၤဒံးဘၣ်. လၢပတၢ်လဲၤအပူၤ ပသုတမ့ၢ်နဖိသ့ၣ်တဖၣ်လၢမၤကမၣ်နၤတဂ့ၤ, ဒီးပတၢ်လဲၤသးတၢ်ဆိကမိၣ်ဆူအတၢ်မၤခီၣ်တၢ်ထွဲခဲလၢာ်, မ်ကမ့ၢ်တၢ်လၢအဘၣ်နသး, ပကလဲၤတၢ်လၢကျဲလိၤကျဲတီ, နကဟ့ၣ်ဆူနဲၣ်ကျဲပှၤ တၢ်ခဲလၢာ်ခဲဆ့ တၢ်လၢပကူၣ်ထီၣ်ဖးလီၤတခါလၢ်သ့ၣ်တဖၣ် ပကလဲၤတၢ်လၢနဂံၢ်နဘါ, ပသုတမၤကမၣ်ဘၣ်နၤတဂ့ၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. နကဆိၣ်ဂ့ၤဘၣ်ဒ်ခဝဲၡၢၣ်ခိၣ်နၢ် မိၢ်ပၢ်သရၣ်သမါ ကီၢ်ခိၣ်ကီၢ်နၢ်သ့ၣ်တဖၣ်လၢတၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်လဲၤထီၣ်အပူၤ, နကဟ့ၣ်ဘၣ်ဒ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်ဘၣ်ဖးသ့, တဂၤလၢအသနၢၣ်ဒၣ်ဝဲလၢတၢ်ဖံးသကိးမၤသကိးဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးနကဆိၣ်ဂ့ၤဘၣ်ဒ် KBC သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်ဟ့ၣ်လီၤအသးလၢတၢ်အံးထွဲကွၢ်ထွဲတၢ် ပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, နကဟ့ၣ်ဘၣ်ဒ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ဒၣ်ပှၤလၢမၤနတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. နကဟ့ၣ်အါထီၣ်သးအပါရမံၤ, ဒီးနကဟ့ၣ်ဘၣ်ဒ်တၢ်ကူၣ်ဘၣ်ဖးသ့အါအါဂီၢ်ဂီၢ်လၢတၢ်အံးထွဲကွၢ်ထွဲပှၤဆူးပှၤဆါ မုၢ်မဆါတနံၤတၢ်ဆူးတၢ်ဆါသ့ၣ်တဖၣ်ဟဲထီၣ်ဝဲဒၣ်အကလုာ်ကလုာ်, အဝဲသ့ၣ်တဖၣ်နာ်က့ ကဘၣ်ဃုမၤလိလံာ် ကဘၣ်ဃုမၤလိဝဲဒၣ်တၢ်ဆူးတၢ်ဆါသ့ၣ်တဖၣ်အဂ့ၢ်အကျိၤအါမးန့ၣ်လီၤ. နကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်အဂီၢ်, နကအိၣ်ဒီးအဝဲသ့ၣ်တဂၤလၢအသနၢၣ်ဒၣ်ဝဲအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပဟဲသုးဘူးပသးလၢနခီၣ်ထံးမဲာ်ညါ နထံၣ်နသ့ၣ်ညါပဝဲသ့ၣ် ပမ့ၢ်ဖိလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ပတၢ်လိၣ်ပတၢ်ကီတၢ်ခဲ ပတၢ်ဝံတၢ်ယိး ပတၢ်ဘၣ်မိၢ်ဘၣ်မးကအိၣ်ဝဲဒၣ်တဂၤတမံၤတဂၤတမံၤန့ၣ်လီၤ. ဒီးဝံသးစူၤသးကညီၤပျၢ်ကွံာ်ပတၢ်ဂံၢ်စၢ်ဘါစၢ် ဒီးနကဆိၣ်ဂ့ၤဘၣ်ဒ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးနကဆိၣ်ဂ့ၤဘၣ်ဒ်တၢ်အိၣ်ဖှိၣ်တဖုညါ အဲၣ်ဒိးပူၤတလၢအဆံးတဂၤလၢအသနၢၣ်ဒၣ်ဝဲ နကပၢပှၤဆှၢပှၤ နက ကဟုဘံၣ်ကယာ်ဘၢပှၤဒီးနကသူၣ်ဒဲဝးတရံးပှၤ ပအးလီၤပသးပနီၢ်ခိ ပတၢ်ဂံၢ်စၢ်ဘါစၢ် ပတၢ်ကီတၢ်ခဲခဲလၢာ် ပပာ်လီၤလၢနခီၣ်ထံးမဲာ်ညါန့ၣ်လီၤ. လၢနဖိခွါသးဘိယ့ၣ်ၡူးခရံာ်အမံၤဃ့နၤလီၤ ပၢ်သးဘိစီဆှံယွၤကစၢ်လၢမူခိၣ်ဧၢ, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးပကစၢ်ခရံာ် ဒုးလၢထီၣ်ပှဲၤထီၣ်တနံၤညါအံၤ ယွၤအပှၤဂီၢ်မုၢ်သ့ၣ်တဖၣ်, မၤဖှံထီၣ်က့ၤတၢ်ဝံတၢ်ယိး, ဒီးဒုးထူၣ်ဖျဲးထီၣ်က့ၤအီၤလၢတၢ်စၢဃာ်, ဒီးကအိၣ်ဆူၣ်အိၣ်ချ့က့ၤဒ်ကစၢ်ယွၤမ့ၢ်တၢ်မၤဘျါက့ၤအကစၢ်, ကဟ့ၣ်ဂံၢ်ဟ့ၣ်ဘါက့ၤ သူၣ်က့သးပှၢ်သ့ၣ်တဖၣ်လၢ အိၣ်လၢမုၢ်တနံၤပှၤတီၤဆၢကတီၢ်ကိးဂၤဒဲး, ဃုာ်ဒီးယွၤကဆိၣ်ဂ့ၤဘၣ်ပသရၣ်ကျိာ်အဖိမုၣ်ဖိလၢအဒ့တဲာ်, ဃုာ်ဒီးတနံၤအံၤပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်ထီၣ်ဘါထီၣ်ယွၤလၢ သရိာ်စိမိၤပူၤလၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤကဒုဘၣ်လၢတနံၤအံၤယွၤအပှၤမုၣ်ကိးဂၤဒဲးလၢပာ်လီၤယွၤလၢအမဲာ်ညါ, ဒီးစးထီၣ်မုၢ်တနံၤအံၤမ့ၢ်ဂ့ၤ, စံးဘျုးယွၤလၢဒီတနံၤညါအံၤကစၢ်ယွၤအိၣ်ဒီးအီၤ, ဒီးအိၣ်ဒီးဟါဒီးမုၢ်နၤသ့ၣ်တဖၣ်အလိၤမ့ၢ်ဂ့ၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢကစၢ်ဖိမုၣ်ဖိခွါလၢတနံၤညါအံၤ, နုာ်လီၤလၢတၢ်ထုကဖၣ်, တဲာ်နံၤကိးဒံနီၢ်ဂၤဒဲး, ဃုာ်ဒီးနွံဖးဖီတၢ်ဘူၣ်တၢ်ဘါ, ဒီးတနံၤညါအံၤ ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်, တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါ, အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ကစၢ်ဆိၣ်ဂ့ၤဘၣ်စ့ၢ်ကီး ဒီပုၢ်ဝဲၢ်လၢ Zoom န့ၣ် ဖံပှဲၤဖီ ကိၣ်တု, ညါစ့သၣ်, ညါထံဖီ, ညါလၢာ်ဖီ, ကိးဂၤဒဲး တၢ်ဘျုးကိးဂၤဒဲးန့ၣ်လီၤ. ကစၢ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်.